ဟါလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ် လၢကလံၤကျါ, တနီၤနီၤတၢ်ဆၢကတီၢ်တမ့ၢ်ဟါခီဘၣ်, ကမ့ၢ်ဝဲဒၣ်ဂီၤခီ, ဒီးကစၢ်ခီ, ဒီးမုၢ်နၤခီန့ၣ်လီၤ. ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ပဝဲလၢပအိၣ်လၢထံလီၢ်ကီၢ်ပူၤကိးဂၤဒဲး, လၢထံဆၢကီၢ်ဆၢသ့ၣ်တဖၣ်ဒ်န့ၣ်, မ့ၢ်ဝဲဒၣ်ဟါခီ, ဒီးပဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. တဟါညါအံၤန့ၣ် ပကစံးထီၣ်ပတြၢၤသကိးကစၢ်ယွၤ လၢတၢ်သးဝံၣ်ခ့ယုၢ်န့ၣ်လီၤ. ဒီးယနာ်လၢပဝဲကိးဂၤဒဲး ပရူးလံာ်စီဆှံဖိတဆၢဒုးကဘၣ်လီၤ. 1 သ့းစၤလနံ အဆၢဒိၣ် 5 အဆၢဖိ 18, ပကရူးသကိးလၢတၢ်တဖျၢၣ်ဃီမ့ၢ်ဝံၤဒီး ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢတၢ်သးဝံၣ်မ့ၢ်ဝဲဒၣ် စံးပတြၢၤယွၤ, တၢ်သးဝံၣ်သိၣ်လိပှၤ လၢမုၢ်ဆ့ၣ်ထီၣ်ကိးနံၤ စံးဘျုးက့ၤယွၤလၢပတၢ်အိၣ်မူအပူၤ မ့ၢ်ဝံၤဒီးကပိာ်ထွဲထီၣ်အခံလၢတၢ်ခဲလၢာ် စံးဘျုးယွၤ, ဒီးအဆိကတၢၢ် ပကရူးသကိး 1 သ့းစၤလနံ အဆၢဒိၣ် 5 အဆၢဖိ 18, ရူးဘၣ်မးဘၣ်, လၢတၢ်ခဲလၢာ်အပူၤန့ၣ် ပရူးသကိးနီၤ. 1 သ့းစၤလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဂဲၤဆၢထၢၣ်ဒီးစံးထီၣ်ပတြၢၤသကိးကစၢ်ယွၤ, တၢ်သးဝံၣ်အဆိကတၢၢ်တယုၢ်ပကသးဝံၣ် မ့ၢ်ဝဲဒၣ်စံးပတြၢၤယွၤန့ၣ်လီၤ. မုၢ်ဆ့ၣ်ထီၣ်ကိးနံၤစံးဘျုးက့ၤယွၤလၢပတၢ်အိၣ်မူ, သးဝံၣ်သကိးလၢပသးဒီဖျၢၣ်ညါန့ၣ်တက့ၢ်. စံးထီၣ်ကိးနံၤစံးဘျုးက့ၤယွၤ လၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘါတ့ ပာ်ဖျါယွၤလၤကပီၤ, အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးဧၢစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ လၢသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ အတၢ်အဲၣ်အိၣ် သ့ဖျၢၣ်ထူၣ်စုညါအလိၤ, အတၢ်အုၣ်ခီၣ်လၢအဟ့ၣ်ပှၤ မ့ၢ်ဝဲ တၢ်လၢတၢ်ပှဲၤ. မုၢ်ဆ့ၣ်ထီၣ်ကိးနံၤစံးဘျုးက့ၤယွၤ, မုၢ်ဆ့ၣ်ထီၣ်ကိးနံၤစံးဘျုးက့ၤယွၤ လၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘါတ့ ပာ်ဖျါယွၤလၤကပီၤ, အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးဧၢစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ ပသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ အတၢ်အဲၣ်အိၣ် သ့ဖျၢၣ်ထူၣ်စုညါအလိၤ, အတၢ်အုၣ်ခီၣ်လၢအဟ့ၣ်ပှၤ မ့ၢ်ဝဲ တၢ်လၢတၢ်ပှဲၤ. ခိၣ်ရၢၣ် ယသးဧၢစံး, ယသးဧၢစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ ပသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ အတၢ်အဲၣ်အိၣ် သ့ၣ်ဖျၢၣ်ထူၣ်စုညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤမ့ၢ်ဝဲ တၢ်လၢတၢ်ပှဲၤ. တၢ်သးဝံၣ် ဖဲယုၢ်တယုၢ်လီၤ. တၢ်သးဝံၣ်ကတၢၢ်တယုၢ်, စံးထီၣ်ပတြၢၤကစၢ်ယွၤ, တၢ်သးဝံၣ်ဖိစံးဘၣ်ပှၤ လၢတၢ်ခဲလၢာ် ဘၣ်စံးထီၣ်ပတြၢၤကစၢ်ယွၤလီၤ. တနံၤညါအံၤလၢတၢ်မုာ်မး ပစံးထီၣ်ပတြၢၤကစၢ်ယွၤန့ၣ်တမ့ၢ်ဒံးဘၣ်. တၢ်ကီတၢ်ခဲဂ့ၤ, တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် တနံၤညါအံၤမ်ပကမ့ၢ် ကစၢ်အဖိတံၢ်နီၢ်သ့ၣ်တဖၣ် လၢစံးထီၣ်ပတြၢၤကစၢ်ယွၤန့ၣ်တက့ၢ်. ပှၤလၢအစံးထီၣ်ပတြၢၤကစၢ်ယွၤလၢတၢ်ကိးမံၤဒဲး လၢတၢ်အိၣ်သးခဲလၢာ်အပူၤန့ၣ် ကစၢ်အကလုၢ်ကထါတဲပှၤဝံၤလံ, မၢကပရူးဝံၤလံ. အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. အဃိဒီး တနံၤညါအံၤ ပကစံးထီၣ်ပတြၢၤသုကစၢ်ယွၤ, ဒီးပကဟ့ၣ်လီၤပသးပနီၢ်ခိ, ဒီးပကမၤလၤကပီၤကစၢ်ယွၤ ခီဖျိလၢတၢ်သးဝံၣ်လၢအမ့ၢ်ဝဲဒၣ်လၢတၢ်ခဲလၢာ်စံးဘျုးယွၤ. စံးထီၣ်ပတြၢၤကစၢ်ယွၤ အါယၤပါယၤလၢသးဒီဖျၢၣ်. လၢတၢ်ခဲလၢာ်, လၢတၢ်ခဲလၢာ်, လၢတၢ်ခဲလၢာ် ပကစံးဘျုးယွၤ, မ်ယွၤမံၤဘၣ်တၢ်လၤကပီၤ တစိၢ်တလီၢ် ထဲတဖျါမဲာ်, ဒံးဘှ့ၣ်မုၢ်ပစီပတၢ်အိၣ်မူ, မၤတၢ်ခဲလၢာ်လၢယွၤအဂီၢ်. လၢတၢ်ခဲလၢာ်, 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 လၢတၢ်ခဲလၢာ် ပကစံးဘျုးယွၤ, မ်ယွၤမံၤဘၣ်တၢ်လၤကပီၤ တစိၢ်တလီၢ် ထဲတဖျါမဲာ်, ဒံးဘှ့ၣ်မုၢ်ပစီပတၢ်အိၣ်မူ, မၤတၢ်ခဲလၢာ်လၢယွၤအဂီၢ်. ဟါလ့လူယၤ, စံးဘျုးကစၢ်ယွၤ, ဖဲပအိၣ်မူစံးဘျုးက့ၤယွၤ. လါထီၣ်ဃီ လၢတၢ်ခဲလၢာ်, လၢတၢ်ခဲလၢာ်, လၢတၢ်ခဲလၢာ် ပကစံးဘျုးယွၤ, မ်ယွၤမံၤဘၣ်တၢ်လၤကပီၤ တဆၢတလီၤ ထဲတပျၢ်မဲာ် ဒ်ဘှ့ၣ်ဘုပစီပတၢ်အိၣ်မူ ဘၣ်တၢ်ခဲလၢာ်လၢယွၤအဂီၢ်. ဟါလ့လူယၤ, ဟါလ့လူယၤ, စံးဘျုးစၢ်ယွၤ, ဖဲပအိၣ်မုာ်စံးဘျုးက့ၤယွၤ. ဟါလ့လူယၤ, သးဝံၣ်အါထီၣ် ပြၢဒီးတၢ်ယူးယီၣ်လၤကပီၤ. ဟါလ့လူယၤ, ဟါလ့လူယၤ, စံးဘျုးစၢ်ယွၤ, ဖဲပအိၣ်မုာ်စံးဘျုးက့ၤယွၤ. ဟါလ့လူယၤ, သးဝံၣ်အါထီၣ် ပြၢဒီးတၢ်ယူးယီၣ်လၤကပီၤ, ပြၢဒီးတၢ်ယူးယီၣ်လၤကပီၤ. မၤသးဒ်သိးပသးဝံၣ်တလၢသးဝံၣ်ဒံးဘၣ်နီၤ, ပကသးဝံၣ်ဒံးအသီတယုၢ်ဒံး, ပကသးဝံၣ် တၢ်သးဝံၣ်အသီတယုၢ်ခိၣ်တီမ့ၢ်ဝဲဒၣ် သးတၢ်အုၣ်ကီၤ. တနံၤညါအံၤ အလီၢ်အိၣ်နီၢ်နီၢ်လၢပဘၣ်စံးဘျုးကစၢ်ယွၤလီၤ. မ့တမ့ၢ်လၢကစၢ်ယွၤအဃိန့ၣ် တနံၤညါအံၤ ပဒိးန့ၢ်သးတၢ်အုၣ်ကီၤတသ့ဘၣ်. ယဲခီဖျိဖိခွါကစၢ်ခရံာ် အတၢ်ဟဲဒီးပှ့ၤက့ၤပှၤလၢပတၢ်အၢတၢ်သီ ပတၢ်ဒဲးတူၢ်တၢ်ဒဲးဘးအဃိဒီး တနံၤညါအံၤ ပတမ့ၢ်ပတၢ်ဘၣ်, ကစၢ်ယွၤပှ့ၤက့ၤပှၤခီဖျိလၢအဖိခွါကစၢ်ခရံာ်ဝံၤလံအဃိဒီး တနံၤညါအံၤ ပကဘၣ်သးခုထဲတမံၤလီၤ. ဆူၣ်ထီၣ်အါထီၣ်လၢတၢ်စံးဘျုးက့ၤကစၢ်ယွၤ, ဒီးတဟါညါအံၤ ဒီးတကတီၢ်နၣ်ရံၣ်ခဲအံၤန့ၣ် တၢ်သးဝံၣ်လၢခံကတၢၢ်တယုၢ် ပကသးဝံၣ်စံးဘျုးကစၢ်ယွၤ လၢအဟ့ၣ်ပှၤသးတၢ်အုၣ်ကီၤလၢမ့ၢ်ဝဲဒၣ်ဖိခွါကစၢ်ခရံာ်န့ၣ်လီၤ. ထဲနၤယတၢ်ဂ့ၤတအိၣ်, လၢနၤ ယမ့ၢ်တၢ်လၢပှဲၤ, သးဝံၣ်သကိးလၢသးတဖျၢၣ်ဃီန့ၣ်တက့ၢ်. ထဲနၤ, ထဲနၤ, ယတၢ်ဂ့ၤတအိၣ်, လၢနၤ ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ, ယမ့ၢ် ထဲနၤ, ယတၢ်ဂ့ၤတအိၣ်, လၢနၤ ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ, ယမ့ၢ် ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, နဃုထၢစုတၢ်လီၢ်အထီ, နသ့စီဆှံနပှ့ၤက့ၤပှၤ, သးတၢ်အုၣ်ကီၤမ့ၢ်နၤ. ထဲနၤ, ထဲနၤ, ယတၢ်ဂ့ၤတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနကလုၢ်, ယမ့ၢ်တၢ်လီၤ, ယမ့ၢ် ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, နဃုထၢဆူတၢ်လီၢ်အထီ, လၢလံာ်စီဆှံလၢပှဲၤက့ၤပှၤ, သးတၢ်ဂီၤမ့ၢ်နၤ, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, နဃုထၢဆူတၢ်လီၢ်အထီ, လၢလံာ်စီဆှံလၢပှဲၤက့ၤပှၤ, သးတၢ်ဂီၤမ့ၢ်နၤ, သးတၢ်ဂီၤမ့ၢ်နၤ. ပၢ်သးဘိယွၤဧၢ, စံးဘျုးနၤလီၤ. ပတမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး, နတပာ်ပှၤဒ်ပတမ့ၢ်တၢ်နီတမံၤအသိးဘၣ်. နအဲၣ်ပှၤ, နပာ်လုၢ်ပာ်ပှ့ၤပှၤ, နသးတတုာ်လၢပကတုၤဆူတၢ်ဟးဂူာ်ဟးဂီၤနီတဘျီဘၣ်. တၢ်ဘျုးလီၤ. နဒုးလၢထီၣ်ပှဲၤထီၣ်က့ၤပှၤ ခီဖျိလၢကစၢ်ခရံာ်သွံၣ်စီဆှံလၢအပှ့ၤက့ၤပှၤ, ဒီးကစၢ်သးဘိယွၤဧၢ, ပန့ၢ်သါဘၣ်က့ၤဖိအလီၢ်, ဒီးနပာ်ပှၤဒ်နဖိတံၢ်နီၢ် တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, နဘျုးဘၣ်ပှၤ ပမ့ၢ်ဂံၢ်ထီၣ်န့ၣ်ဒီး လၢာ်တန့ၢ်ကတၢၢ်တသ့ဘၣ်. ပတၢ်အိၣ်မူအဒီတစိၤအံၤန့ၣ် အိၣ်ပှဲၤထဲဒီးယွၤအဘျုးန့ၣ်လီၤ. အဃိဒီးကစၢ်ဧၢ, တကတီၢ်နၣ်ရံၣ်ခဲအံၤ ပတၢ်စံးထီၣ်ပတြၢၤကစၢ်ယွၤအံၤန့ၣ် မ့ၢ်ဒၣ်တၢ်တစဲးဖိလီၤ. ဘၣ်ဆၣ်ကစၢ်ဧၢ, တၢ်တစဲးဖိလၢအသီၣ်ဒီးသ့ၣ်တဖၣ်အံၤ, ယွၤပကစၢ်ကဆိၣ်ဂ့ၤ, ဒီးတူၢ်လိာ်ဘၣ်, ဒီးသိၣ်လိပှၤ လၢပကမ့ၢ်ဖိသ့ၣ်တဖၣ်လၢမူ ဒီးစံးထီၣ်ပတြၢၤကစၢ်ယွၤ, မူလၢကစၢ်ယွၤအဂီၢ်, ဒ်ကစၢ်အတၢ်အသိး, ဒီးပသုတမ့ၢ်ပှၤသ့ၣ်တဖၣ်လၢမူလၢပနီၢ်ကစၢ်ဒၣ်ဝဲပဂီၢ်တဂ့ၤန့ၣ် သိၣ်လိပှၤတက့ၢ်. မုၢ်နံၤမုၢ်သီ တၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်အံၤန့ၣ် ဖံးလီၤအါလီၤက့ၤလၢကစၢ်အစုပူၤလီၤ. အဘူးကတၢၢ် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤဒီတကတီၢ်ညါ လုၢ်ထီၣ်အါလီၤက့ၤလၢကစၢ်အစုပူၤလီၤ. ဆိၣ်ဂ့ၤမၤစၢၤ လၢကတီခိၣ်ရိၣ်မဲမၤသကိးတၢ်ကိးဂၤန့ၣ်တက့ၢ်. ပတၢ်ဂ့ၤတအိၣ်ဘၣ် တနံၤညါအံၤ တၢ်လၢကမၤယံၤပှၤ, တၢ်လၢကမၤတံာ်တာ်ပှၤ လၢပတၢ်ရ့လိာ်သးဒီးကစၢ်တဘျီအံၤ, ယွၤပကစၢ်ကနီၣ်ထီၣ်ဟီထီၣ် ကမၤကဆှဲကဆှီန့ၢ်ပသူၣ်ပသး, ဒီးပျဲကစၢ်သးမုၢ်စီဆှံမၤတၢ်လၢပဝဲကိးဂၤဒဲးအပူၤတက့ၢ်. ထဲလၢခရံာ်အမံၤအဃိ ဃ့ဒီးစံးဘျုးကစၢ်, ဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ကစၢ်ယွၤကဆိၣ်ဂ့ၤက့ၤ ဖိမုၣ်ဖိခွါ ယွၤအပှၤမုၣ်ကိးဒံနီၢ်ဂၤဒဲးထူတတီၤန့ၣ်တက့ၢ်. ပဖံးလီၤက့ၤတၢ်ဆၢကတီၢ် လၢပပုၢ်ဒ့မုၣ်ထူထူဖီ တဟါညါအံၤ ကတီခိၣ်ရိၣ်မဲန့ၢ်ပှၤလၢတၢ်ဘူၣ်တၢ်ဘါ ပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိး ပကျဲးစၢးပြၢမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ် ဒီးသးဝံၣ်သကိး ထါအသီ 43, ထါအသီ 43, လံာ်စံးထီၣ်ပတြၢၤ, လံာ်စံးထီၣ်ပတြၢၤ အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒၢစ့ၢ်ကီးန့ၣ်တက့ၢ်. က့ၤယၤ ဒ်သိးအသီ ယမိၣ်န့ၢ်တၢ်အလီၢ်, န့ၣ်လီၤ. ပစံးဘၣ် ပှၤလၢဒ့တၢ်မ့ၢ်ဂ့ၤ, ပစံးဘၣ်သရၣ်လၢတီခိၣ်ရိၣ်မဲန့ၢ်ပှၤလၢတၢ်သးအိၣ်ဖိန့ၣ်လီၤ. ခဲအံၤ ကဖးထီၣ်လံာ်စီဆှံထဲတတီၤဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖးဝဲဒၣ်ဖဲ လံာ်အ့းဖ့းစူး ဆၢဒိၣ် 6 ဆၢဖိ 12, အ့းဖ့းစူး ဆၢဒိၣ် 6 ဆၢဖိ 12, အဂ့ၢ်ဒ်အံၤ, တမ့ၢ်ဘၣ်ပကဒိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ် ဒီးတၢ်အစိအကမီၤ, ဒီးအအံၤတဃၣ် အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်အံစၢဝါ လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဂၤဒဲးန့ၣ်လီၤ. တဟါညါအံၤန့ၣ် မ့ၢ်ဝဲဒၣ် ဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤ ဘျုးဖှိၣ်သတးဒီး ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဘၣ်စံးထီၣ်ရၤလီၤ ပကဘၣ်ဒုးသ့ၣ်နီၣ်ထီၣ်လိာ်သကိးသးလၢကစၢ်ကလုၢ်ကထါ တဟါညါအံၤစ့ၢ်ကီးန့ၣ်လီၤ. ဒီးမဟါကသရၣ်ဟ့ၣ်သါ အဝဲတိၢ်နီၣ်သး ပတိၢ်နီၣ်သးလၢတၢ်လီၢ်တတီၤ လၢအဝဲဒၣ်ကိးစဲး ဝံသးစူၤန့ၣ် ဟဲဟ့ၣ်ဘါသူၣ်စၢ်သးဘီၣ်သ့ၣ်တဖၣ်ကသ့ဧါ, ယတဲသ့န့ၣ် တၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်. အဃိန့ၣ် တဟါညါအံၤန့ၣ် သးအိၣ်ဟ့ၣ်ဘါ ဒီး ဒုးသ့ၣ်နီၣ်ထီၣ်က့ၤ ပဝဲဒၣ်ပှၤသူၣ်စၢ်သးဘီၣ် ယတၢ်နာ်ပမ့ၢ်တကမၣ်ဒုး တမ့ၢ်ထဲလၢတၢ်အိၣ်ဖှိၣ်ဝဲအံၤဘၣ်, လၢ online ပူၤ သူၣ်စၢ်သးဘီၣ်သ့ၣ်တဖၣ်ကအိၣ်ဝဲဒၣ်တနီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် သူၣ်စၢ်သးဘီၣ်ဒီးသးအတၢ်ဒုးန့ၣ်လီၤ. သူၣ်စၢ်သးဘီၣ်ဒီးသးအတၢ်ဒုးန့ၣ်လီၤ. ဒီးလံာ်စီဆှံလၢဘၣ်တၢ်ဃုထၢထီၣ်န့ၣ် ပကထံၣ်ဖျါဖဲလံာ်အ့းဖ့းစူးအဆၢဒိၣ် 6, လံာ်အ့းဖ့းစူးအဆၢဒိၣ် 6 အဆၢဖိ 12 န့ၣ်လီၤ. တၢ်ဝဲန့ၣ်မ့ၢ်ဝဲဒၣ် စီၤပီလူးအတၢ်ကွဲး, ဒီးလံာ်အ့းဖ့းစူးန့ၣ် ဘၣ်တၢ်သ့ၣ်ညါအီၤဒ်အမ့ၢ် စီၤပီလူးအတၢ်ကွဲးအကျါန့ၣ် ဘၣ်တၢ်ပာ်ပနီၣ်ဒ်မ့ၢ်တၢ်ကွဲးလၢပကတဲလဲၣ် အဂ့ၤကတၢၢ် ပကိးလၢ crown teaching ဧါ ပကိးလၢ အဝဲအတၢ်ကွဲးလၢဘၣ်တၢ်ပာ်ပနီၣ်ဒ်မ့ၢ်တၢ်ကွဲးလၢအဂ့ၤကတၢၢ် တၢ်ကွဲးလၢလၢပှဲၤကတၢၢ်. ဒီးဖဲန့ၣ်န့ၣ် ပကထံၣ်ဘၣ် စီၤပီလူးန့ၣ် အဝဲကွဲးလံာ်ဆၢကတီၢ်န့ၣ် အ့းဖ့းစူးန့ၣ် ဝ့ၢ်အ့းဖ့းစူးန့ၣ်မၤသးဒ်လဲၣ်န့ၣ်, ဝ့ၢ်အ့းဖ့းစူးန့ၣ်မ့ၢ်ဝဲဒၣ်ဝ့ၢ်ဒိၣ် port city န့ၣ် ပကတဲလၢ ကဘီသန့ၤသ့ၣ်တဖၣ်န့ၣ် မ့ၢ်လဲၤဒီးလဲၤအိၣ်ပတုာ်ဝဲဒၣ်အလီၢ်, တၢ်ဖံးအီၣ်မၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်နာ်က့ အဆင်ပြေ, လဲၤသးဂ့ၤဘၣ်ဘၣ်, ဒီးတကးဒံးဘၣ် ဖဲန့ၣ်န့ၣ် ပမ့ၢ်ဘၣ်ကွၢ်န့ၣ် ပှၤကဲဒိၣ်ကဲပှၤသ့ၣ်တဖၣ်နာ်က့အိၣ်, ဒီးအါဒၣ်တက့ၢ်ပှၤ အလုပ်သမားလူတန်းစား န့ၣ် ပှၤလဲၤဖံးမၤတၢ်, ပမ့ၢ်ဘၣ်တဲလၢအဝဲသ့ၣ်အစိၤဆၢကတီၢ်န့ၣ် ကျွန် မ့ၢ်နီၤ slavery, ပှၤလဲၤကဲကုၢ်လၢတၢ်လီၢ်ဝဲန့ၣ်အိၣ်ဝဲဒၣ်အါမး ဒီးပှၤသ့ၣ်တဖၣ်န့ၣ် တနီၤနီၤန့ၣ်ကဲဝဲဒၣ်ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. ဒီး လံာ်စီဆှံလၢဘၣ်တၢ်ဃုထၢထီၣ်မူခိၣ် အ့းဖ့းစူး 6 အဆၢဖိ 12 န့ၣ် သးအိၣ်ဖးကဒီးအသီတဘျီန့ၣ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ပကဒိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်လၢတၢ်အခိၣ်, ဒီးတၢ်အစိကမီၤ, ဒီးအအံၤတဃၣ်အတၢ် အတၢ်မံးအကစၢ်, တၢ်နါအိၣ်လၢမူခိၣ်တဖၣ်လီၤ. ဒီးပပှၤက့ၤကွဲးက့ၤလၢ ပှၤကညီကျိာ်ဒီးကလၤဝါကျိာ်န့ၣ် အတၢ်န့ၣ် လီၤဆီလိာ်သးတစဲးနီၤ. ပဖးလၢပှၤကညီကျိာ်ဝဲ အတဟဲပၢၢ်ထီၣ်ခဲလၢာ်ခဲဆ့ဘၣ်. ဒီး လံာ်စီဆှံတၢ်ကွဲး, တၢ်ကွဲးလၢတၢ်တတီၤအံၤန့ၣ် အဝဲပာ်ဖျါထီၣ်ဝဲဒၣ် တၢ်ကွၢ်ဆၢၣ်မဲာ်လၢဝ့ၢ်အ့းဖ့းစူးဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်. တၢတခါန့ၣ် ပကကိးလၢ တၢ်အခိၣ်, တၢ်အခိၣ်န့ၣ် ပကတဲတၢ်မနုၤလဲၣ်န့ၣ် ပကကိးလၢ principalities, principalities န့ၣ် တၢ်သိၣ်က့ၤသီက့ၤဝဲဒၣ်အိၣ်ဝဲဒၣ်အါမး, ပကိးလၢ Gnosticism အဝဲသ့ၣ်တဖၣ်သိၣ်က့ၤသီက့ၤလၢ ကစၢ်ယ့ၣ်ၡူးခရံာ်န့ၣ်မ့ၢ်ယွၤလီၤ, တမ့ၢ်ပှၤကညီဘၣ်. ဒီးဒ်န့ၣ်အသိး တၢ်သိၣ်က့ၤသီက့ၤလၢပကိးလၢ Arius, Arius ဖံစံးတၢ်န့ၣ် ပကတဲလဲၣ် တၢ်သိၣ်က့ၤသီက့ၤလၢ တူၢ်လိာ်ဝဲဒၣ်ကစၢ်ခရံာ်န့ၣ်မ့ၢ်ဝဲဒၣ်ပှၤကညီလီၤ, တမ့ၢ်ယွၤဘၣ် အိၣ်ဒ်န့ၣ်. ဒီးတၢ်စူၢ်တၢ်နာ်သ့ၣ်တဖၣ်န့ၣ် အိၣ်ဝဲဒၣ်အါမံၤလၢတလီၤပလိာ်လိာ်သး အိၣ်ဝဲဒၣ် တၢ်ဝဲန့ၣ် ပကိးလၢ principalities, principalities. ဒီးမုၢ်မဆါညါန့ၣ် ပကထံၣ်ဘၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အကျါနာ်က့ ပကထံၣ်ဘၣ် တၢ်စူၢ်တၢ်နာ်သ့ၣ်တဖၣ် လၢမုၢ်မဆါန့ၣ်ပအိၣ်နာ်က့ တၢ်စူၢ်တၢ်နာ်သ့ၣ်တဖၣ် တဒ်သိးလိာ်သးဘၣ်. အန့ၣ်တဂၤန့ၣ်တဲကစၢ်ယ့ၣ်ၡူးခရံာ်တမျိုး, အန့ၣ်တဂၤနာ်က့တဲကစၢ်ယ့ၣ်ၡူးခရံာ်တမျိုး, အအံၤတဂၤနာ်က့တဲတမျိုး, တၢ်ဝဲသ့ၣ်တဖၣ်န့ၣ် ပကဘၣ်ထံၣ်အီၤဒ်မ့ၢ် principalities, တၢ်သိၣ်တၢ်ဘျၢ. ဖဲန့ၣ်ဒုးလံာ်စီဆှံပူၤဒုးကွဲးဃာ်ဝဲဒၣ် တၢ်အခိၣ်, တၢ်အခိၣ်န့ၣ် အဝဲအဲၣ်ဒိးတဲဝဲဒၣ် principalities တၢ်သိၣ်တၢ်ဘျၢ, ဒီးစိၤဆၢကတီၢ်လၢစီၤပီလူးအစိၤဆၢကတီၢ်န့ၣ် ခီဖျိလၢတၢ်စူၢ်တၢ်နာ်တဒ်သိးလိာ်သးအဃိန့ၣ် တၢ်ဂ့ၢ်လိာ်ဘှီလိာ်သ့ၣ်တဖၣ်နာ်က့ ဟဲပၢၢ်ထီၣ်ဝဲဒၣ်လၢအ့းဖ့းစူးအတၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. တၢ်ကွၢ်ဆၢၣ်မဲာ်တၢတခါန့ၣ်လီၤ. တၢ်ကွၢ်ဆၢၣ်မဲာ်ခံခါတခါ, တၢ်ကွၢ်ဆၢၣ်မဲာ်ခံခါတခါန့ၣ် မ့ၢ်ဝဲဒၣ် powers, မ့ၢ်ဝဲဒၣ်တၢ်စိကမီၤ. ပှၤအ့းဖ့းစူးဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်စိကမီၤ. စိၤဆၢကတီၢ်ဖဲန့ၣ် အဝဲသ့ၣ်တဖၣ်န့ၣ် ဘၣ်ဘါထီၣ်ဝဲဒၣ်စီၤပၤ, emperor worship, အဝဲသ့ၣ်ဘၣ်ဘါထီၣ်ဝဲဒၣ်စီၤပၤ, ဘၣ်ဘါထီၣ်ဝဲဒၣ်စီၤပၤဒ်ကစၢ်ယွၤ. ဒီးမုၢ်မဆါတနံၤန့ၣ် ဝဲပထံပကီၢ်တၢ်အိၣ်သးန့ၣ် စီၤပၤပၢတၢ်တဂၤန့ၣ် အိၣ်ဒၣ်အဝဲအတၢ်ပၢတၢ်ပြးသ့ၣ်တဖၣ်န့ၣ် အိၣ်ဒၣ်ပတဘါထီၣ်လီၤ. ပတၢ်အိၣ်မူန့ၣ် တလီၤဆီဒီးပဘါထီၣ်ဘၣ်, ပဘၣ်ဘါထီၣ်ဒ်န့ၣ်. အဃိန့ၣ် ပမ့ၢ်ကွၢ်တၢ်ပၢတၢ်ပြးသ့ၣ်တဖၣ်န့ၣ် အဝဲန့ၣ် ဆီၣ်ဘံၣ်ယီၢ်တံၢ်ဝဲဒၣ်ထံဖိကီၢ်ဖိ, ဒီးဖဲန့ၣ်အကျါနာ်က့ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်နာ်က့ ဘၣ်ဃုာ်ဝဲဒၣ်ဒ်န့ၣ်. အဃိန့ၣ် တၢ်ဂ့ၢ်ကီခံမံၤတမံၤလၢ ပှၤအ့းဖ့းစူးဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် မ့ၢ်ဝဲဒၣ် တၢ်ပၢတၢ်ပြး system သ့ၣ်တဖၣ် powers. ဒီးတၢ်ကွၢ်ဆၢၣ်မဲာ်သၢမံၤတမံၤန့ၣ်မ့ၢ်ဝဲဒၣ် အအံၤတဃၣ်အၤတံၤမံးအကစၢ်, စိၤဆၢကတီၢ်ဖဲန့ၣ် ပကိးလၢ Artemis, Artemis goddess, ကစၢ်မုၣ်လၢပကိးလၢ Artemis အဝဲသ့ၣ်တဖၣ်တ့ထီၣ်ဝဲဒၣ် Artemis အဂီၢ်ဖးဒိၣ်, Artemis န့ၣ် အဝဲဒ်သိးပှၤပိာ်မုၣ်အိၣ်ဖးဒိၣ်ဖးထီ ပှၤတ့ထီၣ်အီၤဘီ, အလိၤန့ၣ် အိၣ်ထဲ အနုၢ်န့ၣ် အနုၢ်န့ၣ်အိၣ်တဖျၢၣ်တဖျၢၣ်အဖျၢၣ်လၢအဆံန့ၣ် ပှၤရဲၣ်လီၤရဲၣ်လီၤဘီ, ပှၤမ့ၢ်လဲၤဘူၣ်တၢ်ဘါတၢ်လၢအလီၢ်ဝဲန့ၣ် ပှၤဘၣ်မၤတၢ်မနုၤလဲၣ်, ပှၤဘၣ်အိၣ်ထဲတၢ်ကလုာ်ကလိၤ, အိၣ်ထဲတၢ်ကလုာ်ကလိၤသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် Artemis အကစၢ်န့ၣ် အဝဲသ့ၣ်တဖၣ်န့ၣ်အိၣ်ဒီး အကစၢ်အကုၢ်ပှၤသ့ၣ်တဖၣ် ဘုရားကျွန် ပကတဲလၢ ဘုရားကျွန် အဝဲသ့ၣ်တဖၣ်ဘၣ်ကဲကုၢ်လၢ Artemis အတၢ်သူၣ်ထီၣ်အပူၤ Artemis အတၢ်လုၢ်လီၢ်, ဒီး Artemis တၢ်လုၢ်လီၢ်န့ၣ် အဝဲသ့ၣ်တဖၣ်ဘၣ်တ့ထီၣ်ဝဲဒၣ်တၢ်လၢ ဆ့န့ၣ် silversmith န့ၣ် အဝဲသ့ၣ်တဖၣ်န့ၣ် ဘၣ်တ့ထီၣ်ဝဲဒၣ်တၢ်ပီးတၢ်လီဒီးဆါအီၣ်ဝဲဒၣ်ဒ်သိး business, ခီဖျိလၢစီၤပီလူးန့ၣ် စံၣ်တဲၤတဲလီၤတၢ်ဒီး ပှၤအါဂၤန့ၣ်ကဲထီၣ်က့ၤပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဃိန့ၣ် အဝဲအ business န့ၣ် ဘၣ်ဒိဘၣ်ထံးဝဲဒၣ်, ဘၣ်ဒိဘၣ်ထံးဝဲဒၣ် ပှၤလၢအဘါထီၣ် Artemis business အတၢ်ဖံးအီၣ်မၤအီၣ်သ့ၣ်တဖၣ် ဘၣ်ဒိဘၣ်ထံး ပှၤတလဲၤဘါတၢ်လၢ Artemis တၢ်လုၢ်လီၢ်လၢၤဘၣ်. အဃိန့ၣ် ကဲထီၣ်ဝဲဒၣ် ပှၤအဲၣ်ဒိးဃုမၤ ကူၣ်ထီၣ်ဖးလီၤတၢ်အၢတၢ်သီလၢစီၤပီလူး ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢထံၣ် တၢ်ဂ့ၢ်လွံၢ်ထံၣ်တထံၣ်လၢပကိးလၢ တၢ်နါအိၣ်လၢမူခိၣ်အလီၢ်တဖၣ်လီၤ. မုၢ်မဆါတနံၤန့ၣ် ပကထံၣ်ဘၣ် ပထံပကီၢ်ပဒိၣ်ပပှၢ်န့ၣ် ပနၢ်ဟူသီးလၢတၢ်ပၢၢ်ထီၣ်သီသီခါ တၢ်တၢထီၣ်သီသီခါန့ၣ် ပနၢ်ဟူသီးလၢပထံပကီၢ်န့ၣ် အဝဲသ့ၣ်ဘါဝဲဒၣ်သီခါလၢတၢ်နါအီၤနီၤ ပကတဲလဲၣ် သီခါလၢအဘူၣ်ဝဲဒၣ်တၢ်နါ, ဒီးဝဲပထံပကီၢ် တၢ်အိၣ်သးနာ်က့လီၤဂာ်ဒ်သိးပှၤ Artemis ဖိသ့ၣ်တဖၣ်အတၢ်ကွၢ်ဆၢၣ်မဲာ် အဃိန့ၣ် ပမ့ၢ်ဘၣ်ကွၢ်တၢ်ဂ့ၢ်ဝဲအံၤန့ၣ် ပကိးလၢ သးတၢ်ဒုး, ပဒုးတၢ်န့ၣ် တမ့ၢ်ပဒုးတၢ်လၢပှၤကညီဘၣ်. ပတလဲၤဒုး ဖါတံၢ်လၢအခီၣ်ဖုၣ်ဖုၣ်တဂၤန့ၣ် ပတဒုးဘၣ်. ပဘၣ်ဒုးဝဲဒၣ်လၢ system ဝဲ, ထံကီၢ်တၢ်ပၢတၢ်ပြး system ပဘၣ်ဒုး, ပဘၣ်ဒုးတၢ်လၢ principalities တၢ်သိၣ်တၢ်သီ တၢ်သိၣ်က့ၤတၢ်သိၣ်က့ၤသီက့ၤလၢအတလီၤပလိာ်လိာ်သး ပဘၣ်ဒုးတၢ်ဝဲန့ၣ်, ဒီးပဘၣ်ဒုးတၢ်လၢတၢ်မနုၤလဲၣ်န့ၣ် ပဘၣ်ဒုးတၢ်လၢ Artemis, ဒီးမုၢ်မဆါညါအံၤ သရၣ်ပကသုကတဲဝဲလၢ Artemis န့ၣ် မုၢ်မဆါညါတအိၣ်ဝဲ Artemis န့ၣ် အိၣ်ဝဲဒၣ်က့ၤဝီၤအကလုာ်ကလုာ်, မုၢ်မဆါညါပကွၢ် Facebook, Facebook ပူၤန့ၣ် ပတဒီ friend ကီလၢပှၤနါစိၤနါပျၢ်ဘၣ်, ဘၣ်ဆၣ်က့ တၢ်နါစိၤသ့ၣ်တဖၣ်ဟဲပၢၢ်ထီၣ်ဝဲဒၣ်, ဒီးပကတဲလဲၣ် နစံးမ့ၢ်ကမၣ်ဘၣ်တဘျီန့ၣ် တၢ်နါစိၤသ့ၣ်တဖၣ်န့ၣ် ဟဲဖျိးထီၣ်, တၢ်လၢတဂ့ၤတဝါသ့ၣ်တဖၣ်ဟဲပၢၢ်ထီၣ်ဝဲ တၢ်ဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် Artemis လီၤ. ပမၤ TikTok, ပမၤ TikTok သ့ၣ်တဖၣ်န့ၣ် တၢ်ဝဲသ့ၣ်တဖၣ်နာ်က့ ပမ့ၢ်ဘၣ်တဲန့ၣ် ပတတဲလၢတဘျီခီပ relax ပသးဒူတွးတိာ်ဘၣ်န့ၣ် ဘၣ်ဆၣ်သနာ်က့ မ့ၢ်လဲၤတလၢဝံၤအခၢၣ်န့ၣ် ကဲထီၣ်က့ၤ Artemis လီၤ. မ့ၢ်ထုးန့ၢ်ပသူၣ်ပသး, မ့ၢ်ဒုးအိၣ်စူၢ်စူၢ်ပှၤဒီးယွၤ, ပအဲၣ်ဒိးကွၢ်ထဲတၢ်ဂီၤလီၤ, ပအဲၣ်ဒိးကွၢ်ထဲ Facebook လီၤ, ပအဲၣ်ဒိးဂဲၤထဲ game လီၤ, တၢ်ဝဲပတအဲၣ်ဒိးဘူၣ်ထီၣ်ဘါယွၤဘၣ်, ပတအဲၣ်ဒိးဖးကစၢ်ယွၤကလုၢ်ကထါဘၣ်, တၢ်ဝဲသ့ၣ်တဖၣ်န့ၣ် ကဲထီၣ်က့ၤ Artemis လၢပဂီၢ်လီၤ. အဃိန့ၣ် သူၣ်စၢ်သးဘီၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး Artemis လၢမုၢ်မဆါတနံၤအံၤ, အဃိန့ၣ် မ့ၢ်ဝဲဒၣ်သးအတၢ်ဒုးတခါ, ဒီးလၢမူခိၣ်ပတဲလၢ spiritual wickedness တၢ်ဖးဖီအစိကမီၤလွံၢ်ခါတခါ, ဒီးပထံပကီၢ်ခိၣ်နၢ်လၢပတဲလၢအဘါထီၣ်တၢ်အၢတၢ်သီ, အဘါထီၣ်တၢ်ဝံတၢ်နါအိၣ်အသိး, မုၢ်ဆ့ၣ်မုၢ်ဂီၤလၢမုၢ်မဆါတနံၤအံၤ ပှၤလၢစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢနာ်ဝဲဒၣ် တၢ်ဖးဖီအစိကမီၤအိၣ်ဝဲဒၣ်အါမး, အဃိန့ၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်တၢ်ဒီးတၢ်ဒီးမုၢ်မဆါတနံၤညါအံၤ, ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးဃုာ်ဒီးသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်လၢတၢ်စိတၢ်ကမီၤတခီပၤန့ၣ်, မုၢ်မဆါညါအံၤန့ၣ် ခီဖျိလၢတၢ်အိၣ်သး အဝဲသ့ၣ်တဖၣ်ဘၣ်ဝံထီၣ်ယိာ်ထီၣ်တၢ်လီၤ. အဃိန့ၣ် သူၣ်စၢ်သးဘီၣ်သ့ၣ်တဖၣ်တအိၣ်လၢတၢ်အိၣ်ဖှိၣ်ပူၤဘၣ်. သူၣ်စၢ်သးဘီၣ်သ့ၣ်တဖၣ်န့ၣ် ဘၣ်လဲၤလၢတၢ်လီၢ်အဂၤ, ဒီးသူၣ်စၢ်သးဘီၣ်သ့ၣ်တဖၣ်န့ၣ် ဘၣ်ဃုကျဲဃုကပူၤ, ဒီးတၢ်ဝဲအံၤန့ၣ် ပမ့ၢ်ဘၣ်ကွၢ်န့ၣ် မ့ၢ်ဝဲဒၣ်သးအတၢ်ဒုးတခါ, မ့ၢ်ဝဲဒၣ်ပကဘၣ်ဒုးတၢ်ဒီးစိကမီၤ, ပကဘၣ်ဒုးတၢ်ဒီးတၢ်ပၢတၢ်ပြး အဃိန့ၣ် ပမ့ၢ်ကွၢ်အ့းဖ့းစူးအတၢ်မၤအသးခံခါ, တၢ်မၤအသးသ့ၣ်တဖၣ်န့ၣ် လီၤပလိာ်လိာ်သးဒီး မုၢ်မဆါတနံၤအံၤ ပဝဲဒၣ်စိၤဆၢကတီၢ်တၢ်အိၣ်သးသ့ၣ်တဖၣ်အဃိန့ၣ်, တၢ်ဂ့ၢ်သ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢ ပကြၢးဆိကမိၣ်ဒီး ပကြၢးဆိကမိၣ်ထံထံဆးဆးဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးလၢတၢ်အဃိန့ၣ် ပမ့ၢ်ကွၢ်ဖဲလံာ်အ့းဖ့းစူးအဆၢဒိၣ် 6 အဆၢဖိ 14 ဒီး 15, 16 အပူၤန့ၣ် ပကထံၣ်ဘၣ် ပကဘၣ်သိၣ်ထီၣ်ယွၤအစုကဝဲၤန့ၣ်လီၤ. ပှၤလၢကဒုးတၢ်တဂၤန့ၣ် အဝဲန့ၣ်အလီၢ်ဝဲဒၣ်လၢကဘၣ်သိၣ်ထီၣ်ဝဲဒၣ် ယွၤအစုကဝဲၤန့ၣ်လီၤ. စုကဝဲၤတၢတခါန့ၣ် ပကိးလၢ တၢ်မ့ၢ်တၢ်တီ, စုကဝဲၤတၢတခါန့ၣ်မ့ၢ်ဝဲဒၣ် တၢ်မ့ၢ်တၢ်တီအယီၢ်တကိး, the belt of truth, တၢ်မ့ၢ်တၢ်တီအယီၢ်တကိး, ကံၢ်တူၢ်သူယီၢ်ဒ့ဒီးတၢ်မ့ၢ်တၢ်တီ, ပမ့ၢ်ကွၢ်ဖဲလံာ်အ့းဖ့းစူးအဆၢဒိၣ် 6 အဆၢဖိ 14 မၤသးဒ်န့ၣ်ဒီး ကံၢ်တူၢ်သူယီၢ်ဒ့ဒီးတၢ်မ့ၢ်တၢ်တီ, တၢ်မ့ၢ်တၢ်တီအဝဲန့ၣ်မ့ၢ်တၢ်မနုၤလဲၣ်. တၢ်မ့ၢ်တၢ်တီအဝဲန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်, ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်ယွၤအဖိခွါ, ကစၢ်ယ့ၣ်ၡူးခရံာ်န့ၣ်မ့ၢ်ယွၤလၢဟဲဆံးန့ၢ်ပှၤကူပှၤကညီအက့ၢ်အဂီၤ, ဒီးအုၣ်က့ၤခီၣ်က့ၤပှၤ, တၢ်မ့ၢ်တၢ်တီအဝဲအံၤန့ၣ် ပကဘၣ်မ့ၢ်တၢ်ခီၣ်တဃာ်တခါ, တၢ်လၢအတိဆိတခါ, ပကဘၣ်ကံၢ်တူၢ်ထီၣ်လၢပယီၢ်ဒ့န့ၣ်လီၤ. ဒီးခံခါတခါ, ခံခါတခါန့ၣ်မ့ၢ်ဝဲဒၣ် တၢ်တီတၢ်လိၤအသဃိး, တၢ်တီတၢ်လိၤအသဃိးန့ၣ် ပကတဲလၢ breastplate နီၤ, လၢပှၤလဲၤဒုးပှၤသုးဖိလၢအိၣ်လၢရိမ့ၤဘီမုၢ်သ့ၣ်တဖၣ်န့ၣ် မ့ၢ်လဲၤဒုးတၢ်န့ၣ် အဝဲန့ၣ်ဘၣ်ကးဘၢဃာ်ဝဲဒၣ် အသဃိးဝဲ breastplate အဝဲန့ၣ်, ဒီး breastplate အဝဲန့ၣ် ပမ့ၢ်ဘၣ်ကွၢ်န့ၣ် အဝဲသူဝဲဒၣ်တၢ်ကတိၤ righteousness, တၢ်တီတၢ်လိၤ, တၢ်တီတၢ်လိၤဝဲန့ၣ်မ့ၢ်ဝဲဒၣ်မတၤတၢ်တီတၢ်လိၤန့ၣ် ကစၢ်ယွၤအတၢ်တီတၢ်လိၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 6 အဆၢဖိ 33, မ့မ့ၢ်ဃုဆိယွၤအဘီအမုၢ်ဒီး ယွၤအတၢ်တီတၢ်လိၤ. ညီညီနုၢ်န့ၣ် ပဝဲပတဲလၢတၢ်တီတၢ်လိၤ ယွၤအဘီအမုၢ်, ယွၤအဘီအမုၢ်န့ၣ် ပတဲလီၤ ဘၣ်ဆၣ်နာ်က့ ယွၤအဘီအမုၢ်န့ၣ်မ့ၢ်ဒ်လဲၣ် အိၣ်လၢမူခိၣ်ဧါ, အိၣ်လၢမုၢ်ထီၣ်, အိၣ်လၢကလံၤထံးအကလံၤစိးဧါ, ဘၣ်သ့ၣ်သ့ၣ်ပကဆိကမိၣ်, ဘၣ်ဆၣ်သနာ်က့ ယွၤအဘီအမုၢ်တမ့ၢ်ဝဲဒၣ် area တခါလၢပထိၣ်အီၤဒွးအီၤသ့ဘၣ်. ယွၤအဘီအမုၢ်န့ၣ် နီၢ်နီၢ်တခီန့ၣ် အဲၣ်ဒိးတဲဝဲဒၣ် ယွၤအတၢ်ပၢ, ပတၢ်အိၣ်မူန့ၣ် ပကဘၣ်ဒိးပၢဒိးဆှၢအသးလၢကစၢ်ယွၤအတၢ်ပၢ. God, the kingdom of God means the rule of God. ယွၤအဘီအမုၢ်စံးတၢ်န့ၣ် မ့ၢ်ဝဲဒၣ် ယွၤအတၢ်ပၢန့ၣ်လီၤ. အဃိန့ၣ် ယွၤအဘီအမုၢ်န့ၣ် တမ့ၢ်လၢအိၣ်လၢမုၢ်ထီၣ်မုၢ်နုာ်ကလံၤထံးကလံၤစိးဘၣ်. ယွၤအတၢ်ပၢန့ၣ် ကဘၣ်အိၣ်လၢပသူၣ်ကံၢ်သးလဲပူၤ, ကစၢ်ယွၤန့ၣ် ကဘၣ်ပၢပတၢ်အိၣ်မူန့ၣ်လီၤ. ဒီးတၢ်ဂ့ၢ်ဝဲအံၤစ့ၢ်ကီးမ့ၢ်ဝဲဒၣ် ခရံာ်သုးဖိတဂၤ ကဘၣ်အိၣ်ဒီးခရံာ်သုးဖိတဂၤ လၢပကိးလၢတၢ်တီတၢ်လိၤအသဃိးန့ၣ်လီၤ. ဒီးတၢ်ဂ့ၢ်လွံၢ်ထံၣ်တထံၣ်, တၢ်ဂ့ၢ်သၢထံၣ်တထံၣ်လၢမ့ၢ်ဝဲဒၣ် the gospel of peace, ဖျီၣ်သူခီၣ်ဒီးတၢ်သးခုကစီၣ် ဘၣ်ဃးဒီးတၢ်ဃူတၢ်ဖိး. ဖဲန့ၣ်န့ၣ် ဒီးဖျီၣ်သူခီၣ်ဒီးတၢ်သးခုကစီၣ် ဘၣ်ဃးဒီးတၢ်ဃူတၢ်ဖိး အတၢ်ကတဲာ်ကတီၤ ဒီးဆၢထၢၣ်တက့ၢ်. ပမ့ၢ်ဘၣ်တဲခီၣ်ဖျီၣ်န့ၣ်, ခီၣ်ဖျီၣ်လၢဘၣ်ထွဲလိာ်သးဒီးတၢ်သးခုကစီၣ်. ဒီးပမ့ၢ်ကွၢ်ဖဲလံာ်အ့းဖ့းစူးအဆၢဒိၣ် 2 အဆၢဖိ 14 တုၤလၢ 15, လံာ်အ့းဖ့းစူးအဆၢဒိၣ် 2 အဆၢဖိ 14 တုၤလၢ 15 ဖဲန့ၣ်န့ၣ် ပကထံၣ်ဘၣ် တၢ်ဂ့ၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်ဟဲ. အဂ့ၢ်ဒ်အံၤ, အဝဲဒၣ်မ့ၢ်ပတၢ်ဃူတၢ်ဖိး, ပှၤလၢအမၤက့ၤပှၤခံဖုတဖုဃီ, ဒီးမၤလီၤပှီၢ်ကွံာ်တၢ်ခိၣ်ဒူလၢပဘၢၣ်စၢၤ, ဒီးလၢအဖံးအညၣ်အပူၤ မၤဟးဂီၤတၢ်ထီဒုၣ်ထီဒါ, ဒ်ပစံးတၢ်အသိး, တၢ်သိၣ်တၢ်သီဘၣ်ဃးဒီးတၢ်မၤလိာ်လၢ အသနိတဖၣ်န့ၣ်သတးဒီး ပှၤခံကလုာ်န့ၣ် တ့က့ၤဝဲလၢပှၤအသီတဂၤဃီ လၢအကစၢ်ဒၣ်ဝဲအပူၤဒီး မၤဃူမၤဖိး, မၤတၢ်ဃူတၢ်ဖိးလီၤ. ဒီးပမ့ၢ်ကွၢ်တၢ်ဂ့ၢ်ဝဲန့ၣ်ပာ်ဖျါထီၣ်ဝဲဒၣ် the gospel of peace န့ၣ် ကဘၣ်ကဲဝဲဒၣ် ပကဘၣ်ဖျီၣ်ထီၣ် ဒီးပကဘၣ်အိၣ်ကတဲာ်ကတီၤပသးန့ၣ်လီၤ. ဒီးတၢ်ဂ့ၢ်လွံၢ်ထံၣ်တထံၣ်န့ၣ်မ့ၢ်ဝဲဒၣ် shield of faith, တၢ်နာ်အကတီၢ်. ဒီးမုၢ်မဆါညါအံၤန့ၣ် ပကထံၣ်ဘၣ်စ့ၢ်ကီး ဘၣ်ဃးဒီးတၢ်စူၢ်တၢ်နာ်သ့ၣ်တဖၣ်န့ၣ် ဟဲအိၣ်ပၢၢ်ထီၣ်ဝဲဒၣ်အါမး, ဒီးပဆိကမိၣ်လၢတၢ်အသီအသီသ့ၣ်တဖၣ်လီၤ. ဘၣ်ဆၣ်နာ်က့ ပကဘၣ်ထံၣ်ဒ်မ့ၢ်တမ့ၢ်တၢ်အသီသ့ၣ်တဖၣ်ဘၣ်, တၢ်လၢအိၣ်ပာ်စၢၤလၢတဘျီ ဒီးဟဲက့ၤပၢၢ်ထီၣ်က့ၤဝဲဒၣ် တၢ်ဝဲအံၤသ့ၣ်တဖၣ်န့ၣ်လီၤ. အဃိန့ၣ် တၢ်နာ်အကတီၢ်န့ၣ် မုၢ်မဆါညါလၢပမ့ၢ်က့ၤကွၢ်လၢအ့းဖ့းစူးအစိၤဆၢကတီၢ်န့ၣ် ပှၤလၢအစံၣ်တဲၤတဲလီၤသးသ့ၣ်တဖၣ်န့ၣ် အိၣ်ဝဲဒၣ်အါမး, စီၤပီလူးအိၣ် စီၤအပီလိအိၣ်, ပှၤလၢပနၢ်ဟူဘၣ်လၢထါသးပူၤန့ၣ် ပှၤတနီၤအဲၣ်ဒိးအပီလိ, ပှၤဂၤအဲၣ်စီၤပီလူးလီၤ. စီၤပီလူးအိၣ် စီၤအပီလိအိၣ်, ဒီးအဂုၤအဂၤသ့ၣ်တဖၣ်န့ၣ်အိၣ်ဝဲဒၣ် ကစၢ်ခရံာ်တၢ်မၢဖိသ့ၣ်တဖၣ်အိၣ်ဝဲဒၣ်အါမး. ဘၣ်ဆၣ်သနာ်က့တၢ်နာ်ဝဲန့ၣ် အဒိတဲဝဲဒၣ် ပကဘၣ်အိၣ်ဒီးတၢ်နာ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ် ဒီးစိၤဆၢကတီၢ်န့ၣ် စိၤဆၢကတီၢ်လၢ စီၤပီလူးအိၣ်အဆၢကတီၢ်န့ၣ် ပှၤတနီၤနီၤန့ၣ် ကိးလီၤသးလၢခရံာ်ဖိ ဘၣ်ဆၣ်သနာ်က့ တနာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဃုထံၣ်တထံၣ်န့ၣ် ပကိးလၢ တၢ်အုၣ်က့ၤခီၣ်က့ၤအခိၣ်ကူၣ် helmet of salvation, တၢ်အုၣ်က့ၤခီၣ်က့ၤအခိၣ်ကူၣ်န့ၣ်လီၤ. ဒီးမုၢ်မဆါတနံၤအံၤန့ၣ် ပကထံၣ်ဘၣ်စ့ၢ်ကီး တၢ်အုၣ်က့ၤခီၣ်က့ၤန့ၣ် ဘၣ်တၢ်ထုးထီၣ်အခီပညီအကလုာ်ကလုာ်အမျိုးမျိုး, ဘၣ်ဆၣ်သနာ်က့ ပဝဲဒၣ်ဒ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိး အလီၢ်ဝဲဒၣ်လၢ ပကဘၣ်သ့ၣ်ညါနၢ်ပၢၢ်တၢ်အုၣ်က့ၤခီၣ်က့ၤခီပညီ, ဒီးတကးဒံးဘၣ် တၢ်အုၣ်က့ၤခီၣ်က့ၤခီပညီန့ၣ် ကဘၣ်ကဲထီၣ်ဝဲဒၣ် ခိၣ်ကူၣ်လၢပဝဲဒၣ်ပတၢ်အိၣ်မူပူၤန့ၣ်လီၤ. ဒီးဒ်ပှၤအ့းဖ့းစူးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်အသိးန့ၣ် ပမ့ၢ်ဘၣ်ကွၢ်မုၢ်မဆါတနံၤအံၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သ့ၣ်တဖၣ်အံၤ, တၢ်ကွၢ်ဆၢၣ်မဲာ်လွံၢ်ထံၣ်လၢမူခိၣ်ပယၢၤထီၣ်ဝဲဒၣ် ပကိးလၢ principalities တၢ်အခိၣ်, ဒီး powers တၢ်ပၢတၢ်ပြးအစိကမီၤ, ဒီး rulers of darkness Artemis အစိကမီၤ, ဒီးတကးဒံးဘၣ် spiritual wickedness in the high place တၢ်ဖးဖီအစိကမီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမုၢ်မဆါတနံၤအံၤန့ၣ် ခီဖျိလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ထီၣ်ဝဲဒၣ်အဃိ ပဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်နာ်က့ ဘၣ်စံၣ် ဘၣ်လဲၤလၢတၢ်လီၢ်အဂၤ, ဒီးတၢ်ဝဲန့ၣ် ဟဲတၢ်တၢ်ဒီးပဝဲဒၣ်သူၣ်စၢ်သးဘီၣ်ဒ်လဲၣ်န့ၣ်, ဟဲတၢ်တၢ်ဒီးပဝဲဒၣ်ပှၤစူၢ်က့ၤနာ်က့ၤတဖၣ်ဒ်လဲၣ်န့ၣ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကဘၣ်တၢ်တကျါအံၤန့ၣ် ဟဲဒုၣ်တၢ်ဒီးပဝဲဒၣ်ပတၢ်ဆိကမိၣ်သ့ၣ်တဖၣ် ပဝဲဒၣ်ပှၤကူပှၤကညီန့ၣ်မ့ၢ်ဝဲဒၣ် ပှၤကူပှၤကညီလၢအိၣ်ဒီးဆိကမိၣ်, ဆိကမိၣ်တၢ်သ့ reasoning thinking သ့ၣ်တဖၣ်. အဃိန့ၣ် မုၢ်မဆါညါ တၢ်သိၣ်တၢ်ဘျၢသ့ၣ်တဖၣ်မ့ၢ်ဟဲပၢၢ်ထီၣ်ဝဲဒၣ် အါမးတၢ်သိၣ်က့ၤသီက့ၤသ့ၣ်တဖၣ်မ့ၢ်ဟဲပၢၢ်ထီၣ်ဝဲဒၣ်န့ၣ် ပဆိကမိၣ်နီၤ အန့ၣ်တခါန့ၣ် ပနၢ်ကနၣ်ဒီး ပကနၣ်မူ ဘၣ်လီၤမ့ၢ်ဝဲတီဝဲလီၤ. အန့ၣ်တခါနာ်က့ ဘၣ်လီၤမ့ၢ်ဝဲတီဝဲလီၤ ကဲထီၣ်က့ၤ တၢ်တၢ်တၢ်ဒီး တၢ်ဟဲဒုၣ်တၢ်ဒီးပတၢ်ဆိကမိၣ်သ့ၣ်တဖၣ် အဘၣ်ဖဲလဲၣ်တခါလဲၣ်န့ၣ် ပတယါတဘၣ်ဘၣ်. အဃိန့ၣ် သးအတၢ်ဒုးအံၤန့ၣ် ပဘၣ်ဒုးတၢ်ဒီးမုၣ်ကီၤလံၢ်အတၢ်ဟဲဒုးပှၤန့ၣ် ဟဲဒုးပှၤခီဖျိလၢပတၢ်ဆိကမိၣ်သ့ၣ်တဖၣ် ဘၣ်ဖဲလဲၣ်ခါလဲၣ်န့ၣ် ပတယါတဘၣ်ဘၣ်. ဒီးခံခါတခါန့ၣ် သးအတၢ်ဒုးန့ၣ် မုၣ်ကီၤလံၢ်ဟဲဒုးပှၤဒီး ပတၢ်ပာ်သူၣ်ပာ်သး မုၢ်မဆါတနံၤအံၤ တၢ်လၢ သူၣ်စၢ်သးဘီၣ်သ့ၣ်တဖၣ်န့ၣ် မၤတၢ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် မၤတၢ် ဘၣ်ဆၣ်သနာ်က့ တနီၤနီၤတၢ်မံၤတၢ်မၤသ့ၣ်တဖၣ်န့ၣ် ပမၤဝံၤတၢ်မံၤ ပမၤတၢ်လီၤ ဘၣ်ဆၣ်သနာ်က့ ပတၢ်ပာ်သူၣ်ပာ်သးန့ၣ် အကမၣ်ဝဲဒၣ်အိၣ်ဝဲဒၣ် ဒီးပမၤဂ့ၤတၢ် တၢ်ပာ်သူၣ်ပာ်သးလၢအကမၣ်အိၣ်ဝဲဒၣ် ဒ်သိးလၢတဘျီခါန့ၣ် ပကွၢ် Facebook န့ၣ် ပဒီပုၢ်ဝဲၢ်ပယီၤမုၣ်တဂၤ အဝဲ တီၣ်ထီၣ်ဝဲဒၣ် live အဝဲမၤဘူၣ်ဝဲဒၣ် မဲာ်သံလါရှင် မဲာ်သံလါဘီ မဲာ်သံလါသ့ၣ်တဖၣ်န့ၣ် ဘၣ်ဆၢထၢၣ်ဝဲဒၣ်လၢတၢ်ကိၢ်ကျါန့ၣ် ဒီးအဝဲတဲဝဲဒၣ် ဖဲအံၤနီၤ နထံၣ်ဧါ သုကွၢ် ယအိးထီၣ် live ခဲအံၤနီၤ ယမၤစၢၤဝဲဒၣ်မဲာ်သံလါ ဃုသးတထၢၣ် ဒီးသိတပီၤန့ၣ် သုထံၣ်ဧါ တၢ်ဝဲအံၤနီၤ အဝဲတမၤဝဲမဲာ်သံလါန့ၣ် ဘၣ်ဆၢထၢၣ် တဟ့ၣ်ဝဲဒံးဘၣ် အိၣ်ထဲဒိဝဲဒၣ် live ဒီးတဘျီတခီၣ် ပမၤဂ့ၤတၢ်ဘၣ်ဆၣ်သနာ်က့ ပတၢ်ပာ်သူၣ်ပာ်သးန့ၣ် motive န့ၣ် ကဲထီၣ်ဒ်သိးပမၤဝံၤတၢ် ပမၤတၢ်ဖျါဘ့ၣ်ခိၣ်အံၤဒ်န့ၣ် ဆိုတော့ ကဲထီၣ်က့ၤဒၣ်တၢ်တၢ်တၢ် ဒီးအသိးတခါန့ၣ် ပကိးလၢ emotion တၢ်သူၣ်ဟူသးဂဲၤ မုၢ်မဆါတနံၤအံၤန့ၣ် သရၣ် ဘၣ်ဃးဒီးတၢ်သူၣ်ဟူသးဂဲၤန့ၣ် မုၢ်မဆါတနံၤအံၤန့ၣ် သူၣ်စၢ်သးဘီၣ်သ့ၣ်တဖၣ်န့ၣ် စိတ်မ့ၢ်ပါနီၤ ယသးမ့ၢ်ဆၢ ယသးမ့ၢ်ဟဲပၢၢ်ထီၣ်လၢ ယကလဲၤဘါ ယကလဲၤဘါ ယမ့ၢ်တဲဒိလဲၤဘါယၤ ယတလဲၤဘါယၤဘၣ် စိတ်ပါမှသွားမယ် စိတ်မပါရင်မသွားဘူး ယစိတ်မ့ၢ်ပါ ယကလဲၤဘါယၤ ယစိတ်မ့ၢ်တပါန့ၣ် ယတလဲၤဘါယၤဘၣ် ယကွၢ် တၢ်ခါအံၤမ့ၢ်လီၤကၢၤန့ၣ် ယတလဲၤဘါယၤ ကဲထီၣ်က့ၤဒ်သိး emotion သးအတၢ်ဒုးဘၣ်ထွဲလိာ်သးဒီး emotion ပဘၣ်ဒုးတၢ်ခီဖျိလၢပတၢ်သူၣ်ဟူသးဂဲၤသ့ၣ်တဖၣ် ဒီးသရၣ်တဂၤန့ၣ် ထုးထီၣ်ဝဲဒၣ်ခီပညီ မုၢ်မဆါတနံၤအံၤ ဘၣ်ဃးဒီးတၢ်မူထီၣ်ဂဲၤထီၣ်န့ၣ် တၢ်အိၣ်ဖှိၣ်အပူၤန့ၣ် တၢ်မူထီၣ်ဂဲၤထီၣ်န့ၣ် ပအိးထီၣ် music ဖးဒိၣ်ဒိၣ်ဝံၤ ပဂဲၤကလံၤ ပဂဲၤကလံၤဒ်န့ၣ်မး ပကစံးလၢတၢ်မူထီၣ်ဂဲၤထီၣ်ဧါ တၢ်သံကွၢ် ဒီးအဝဲအိၣ်လၢတၢ်ကပၤဆိကမိၣ်ဝဲ တၢ်မူထီၣ်ဂဲၤထီၣ်န့ၣ် ပှၤထုးထီၣ်အခီပညီကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့ ပဝဲသ့ၣ်တဖၣ်န့ၣ် ပကဘၣ်အိၣ်ဂၢၢ်ကျၢၤလၢပတၢ်စူၢ်တၢ်နာ် ဒ်ပတၢ်ပာ်သူၣ်ပာ်သးအဖီခိၣ်န့ၣ် ပကဘၣ်အိၣ်ဒီးပတၢ်စူၢ်တၢ်နာ်, ဒီးတၢ်မူထီၣ်ဂဲၤထီၣ်န့ၣ် အိၣ်ဒ်လဲၣ်ဂ့ၤဒ်လဲၣ် ပနီၢ်ကစၢ်ဒၣ်ဝဲ ပကဘၣ်ထုးထီၣ်အခီပညီ တၢ်မူထီၣ်ဂဲၤထီၣ်အခီပညီလၢပကစၢ်ဒၣ်ဝဲလီၤ. ပတဘၣ်သါလၢပှၤဂၤအနါစ့ဘၣ်, ပတဘၣ်အီၣ်မ့ၤလၢပှၤဂၤအထးခိၣ်ဘၣ်. အဃိန့ၣ် မုၢ်မဆါညါအံၤန့ၣ် သးအတၢ်ဒုးသ့ၣ်တဖၣ် လၢပဘၣ်ဒုးန့ၣ် ဟဲဒုးဝဲဒၣ်ပတၢ်ဆိကမိၣ်, ဟဲဒုးဝဲဒၣ်ပတၢ်ပာ်သူၣ်ပာ်သး, ဟဲဒုးဝဲဒၣ်ပတၢ်သူၣ်ဟူသးဂဲၤသ့ၣ်တဖၣ်. အဃိန့ၣ် အလိၣ်ဝဲဒၣ်လၢပကြၢးခံကွၢ်စီၤကွၢ်တၢ်ဂ့ၢ်သ့ၣ်တဖၣ်အံၤ, ဒီးတကးဒံးဘၣ် လၢတၢ်ကွၢ်ဆၢၣ်မဲာ် မုၣ်ကီၤလံၢ်အတၢ်ဒုး သးအတၢ်ဒုး ပဒုးတၢ်ဒီးမုၣ်ကီၤလံၢ်ဝဲအံၤန့ၣ် အလိၣ်ဝဲဒၣ်လၢပကဘၣ် ကံၢ်တူာ်ထီၣ်ပယီၤဒ့လၢတၢ်မ့ၢ်တၢ်တီ, တၢ်မ့ၢ်တၢ်တီယီၢ်တကိး, ဒီးခံခါတခါန့ၣ် အလိၣ်ဝဲဒၣ်လၢ ပကဘၣ်သိးထီၣ်တၢ်တီတၢ်လိၤအသကိး, ဒီးလွံၢ်ထံၣ်တထံၣ်န့ၣ် ပကဘၣ်ဖျီၣ်ပခီၣ်ဒီးတၢ်သးခုကစီၣ်ဘၣ်ဃးဒီးတၢ်ဃူတၢ်ဖိး, ဒီးယဲၢ်ထံၣ်တထံၣ်န့ၣ် အလိၣ်လၢပကဘၣ်အိၣ်ဒီး ပကဘၣ်ဟံးထီၣ်တၢ်နာ်အကတီၢ် ဒီးဃုခါတခါန့ၣ် ပကဘၣ်ကတဲာ်ကတီၤပသး, ပကဘၣ်ကူၣ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကူၣ်န့ၣ်လီၤ. ဒီးပမ့ၢ်ဖးဖဲ 15, 16, 17 လၢတၢ်ခဲလၢာ်အဖီခိၣ်န့ၣ်, ဒ်သိးသုမၤလီၤပံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး ဟံးထီၣ်တၢ်နာ်အကတီၢ်တက့ၢ်. ဒီးကူၣ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကူၣ်သု, ဒီးဟံးထီၣ်သးအနး လၢအမ့ၢ်ယွၤအကလုၢ်ကထါတက့ၢ်. ဒီးမုၢ်မဆါတနံၤအံၤ သူၣ်စၢ်သးဘီၣ်သ့ၣ်တဖၣ် အလိၣ်ဝဲဒၣ်လၢ ပကဘၣ်မ့ၢ်ဖိလံၤသ့ၣ်တဖၣ်လၢ အဲၣ်ဖးကစၢ်ယွၤကလုၢ်ကထါ, ဒီးကစၢ်ယွၤကလုၢ်ကထါန့ၣ် ကကဲထီၣ်ဝဲဒၣ်သးအနးတခါ လၢပဒုးတၢ်ဒီးမုၣ်ကီၤလံၢ်န့ၣ်လီၤ. ပကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ် ယွၤအကလုၢ်ကထါန့ၣ် ကကဲထီၣ်သးအနးလၢပဂီၢ် လၢသးအတၢ်ဒုးဒီးမုၣ်ကီၤလံၢ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်ယၡါယၤအဆၢဒိၣ် 41, လံာ်ဝံယၡါယၤအဆၢဒိၣ် 41 အဆၢဖိ 10, လၢလီၢ်ခံကတၢၢ်န့ၣ် အဲၣ်ဒိးဟ့ၣ်ဘါဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ် လၢအိၣ်လၢတၢ်လီၢ်အါတီၢ်, လၢလံာ်ဝံယၡါယၤအဆၢဒိၣ် 40 အဆၢဖိ 10, လံာ်တၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ပှၤတရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ဒီးပမ့ၢ်ဘၣ်ကွၢ်တၢ်ဝဲအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးတၢ်သးလၢအဲၣ်ဒိးဟ့ၣ်ဂံၢ်ဘါသူၣ်စၢ်သးဘီၣ်သ့ၣ်တဖၣ်လၢ ပတဘၣ်ပျံၤတၢ်ဘၣ်, ပျံၤတၢ်တဂ့ၤ. အဂ့ၢ်ဒ်လဲၣ်န့ၣ် ကစၢ်ယွၤအိၣ်ဒီးပှၤ ဖဲပအိၣ်တပူၤလၢ်လၢ်, တၢ်လၢကမၤသ့ၣ်တဖၣ်န့ၣ် ပဘၣ်သ့ၣ်ညါ ကစၢ်ယွၤ သုးကျဲၤတၢ်အဂ့ၤကတၢၢ်, ကစၢ်ယွၤကမၤဝဲဒၣ်အဂ့ၤကတၢၢ်, တၢ်လၢပတနၢ်ပၢၢ်ပူၤဒၣ်လဲာ် ကစၢ်ယွၤကသုးကျဲၤတၢ်အဂ့ၤကတၢၢ်န့ၣ် ပကဘၣ်အိၣ်ဒီးတၢ်နာ်ဝဲအံၤစ့ၢ်ကီးန့ၣ်လီၤ. ဒီးမ်ယွၤဆိၣ်ဂ့ၤဘၣ်အကလုၢ်ကထါ ဒီးပဝဲဒၣ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးလီၤမးန့ၣ်လီၤ. ပစံးဘၣ်ပသရၣ်လၢဟံၣ်ခီဟံၣ်နီၤဖးလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးအုးလၢပသရၣ်အံၣ်စၢၤဝါအခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်အဲၣ်စၢ်ဘျုးမူန့ၣ်လီၤ. ပကလုၢ်ထီၣ်သကိးပဒိၣ်မးဘူၣ်. ပပၢ်သးဘိစီဆှံယွၤလၢမူခိၣ်ဧၢ, ပသးခုဒီးစံးဘျုးဘၣ်နမံၤနဖိဒိၣ်မး, တနံၤဘၣ်တနံၤတသီဘၣ်တသီ နဆိၣ်ဂ့ၤပှၤ နလုၢ်အီၣ်လုၢ်အီပှၤ ဒူၣ်ကူဒူၣ်သိးပှၤ, တုၤလၢမုၢ်မဆါတနံၤအံၤ နဟ့ၣ်ဒံးပှၤတၢ်မူအသးအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ကတီၢ်ဒီးနၤညါအံၤ လၢပတၢ်ဟဲဘူၣ်ထီၣ်ဘါထီၣ်နၤအပူၤစ့ၢ်ကီး, ပအဲၣ်ဆိးစ့ၢ်ကီးဒိၣ်မးဘူၣ်ဖိသ့ၣ်တဖၣ်န့ၣ်လီၤ. တၢ်ဒိၣ်မးဘူၣ်သ့ၣ်တဖၣ်အံၤ ကဟဲလၢကျဲအဘိ, မ့ၢ်တကဆှီဘၣ်ဒီး နကသ့ဝဲမၤကဆှီအီၤ, တူၢ်လိာ်ဘၣ်လၢဘီမုၢ်တၢ်သးခုကစီၣ်အဂီၢ် ကသ့ဝဲအဂီၢ်မၤစၢၤတက့ၢ်. ဆိၣ်ဘၣ်စ့ၢ်ကီးစုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ အါန့ၢ်ဒိၣ်န့ၢ်ဒံးအလီၢ် ကသ့ကန့ၢ်ဝဲအဂီၢ်မၤစၢၤတက့ၢ်. လၢခရံာ်မူဖိဃ့နၤလၢလုၢ်ထီၣ်ဒီးမၤဘူၣ်လီၤပၢ်သးဘိယွၤလၢမူခိၣ်, အၤမ့ၣ်. ဆူနအိၣ်, နဟ့ၣ်က့ၤယၤတၢ်မုာ်ထူယိာ် လၢယပူၤနမူဒီးယၤ, မၤပှဲၤယသးဒီးသးစီဆှံ ကယဲၢ်တၢ်အိၣ်လၢယပူၤ, နထံၣ်ဒီးသ့ၣ်ညါန့ၣ်ခဲလၢာ်, တၢ်နးတၢ်ဖှီၣ်မ့ၢ်အိၣ်ဘၣ်ဆၣ်, ထီဘိနတလဲၤသဒါယၤ. အံၤမၤနူၤအ့လး, အံၤမၤနူၤအ့လး, ယွၤအိၣ်ဒီးပှၤ အံၤမၤနူၤအ့လး, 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 ယွၤအိၣ်ဒီးပှၤ ကိးမုၢ်နံၤမုၢ်နၤ. နမိၢ်ယၤဆူနအိၣ်, နဟ့ၣ်က့ၤယၤတၢ်မုာ်ထူယိာ်, လၢယပူၤနမူဒီးယၤ, မၤပှဲၤယသးဒီးသးစီဆှံ, ကယဲၢ်တၢ်အိၣ်လၢယပူၤ နထံၣ်ဒီးသ့ၣ်ညါန့ၣ်ခဲလၢာ်, တၢ်နးတၢ်ဖှီၣ်မ့ၢ်အိၣ်ဘၣ်ဆၣ်, ထီဘိနတလဲၤသဒါယၤ. အံၤမၤနူၤအ့လး, အံၤမၤနူၤအ့လး, ယွၤအိၣ်ဒီးပှၤ အံၤမၤနူၤအ့လး, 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 ယွၤအိၣ်ဒီးပှၤ ကိးမုၢ်နံၤမုၢ်နၤ, တၢ်ခံးမ့ၢ်လူၤဘၢယၤ, မ့ၢ်ဘၣ်တၢ်ဖှီၣ်ဘၣ်ဆၣ်, ယတသံယဲဒၣ်ဘၣ်, မ့ၢ်လၢနအိၣ်ဒီးယၤ, အံၤမၤနူၤအ့လး, အံၤမၤနူၤအ့လး, ယွၤအိၣ်ဒီးပှၤ အံၤမၤနူၤအ့လး, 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 ယွၤအိၣ်ဒီးပှၤ ကိးမုၢ်နံၤမုၢ်နၤ, ယွၤအိၣ်ဒီးပှၤ ကိးမုၢ်နံၤမုၢ်နၤ, ယွၤအိၣ်ဒီးပှၤ ကိးမုၢ်နံၤမုၢ်နၤ. တၢ်ဘျုးနုာ်လီၤမၤနၢၤလီၤ ပစံးဘျုးဘၣ်သရၣ်လၢဟ့ၣ်ထီၣ်ကလုၢ်ဖိလၢမုၢ်စ့ၢ်ကီးန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ မ့ၢ်ဝံၤဒီးပကဟ့ၣ်လီၤက့ၤ တၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးလီၤ. တဟါညါအံၤ ပဝဲပၢ်သ့ၣ်တဖၣ် တၢ်မၤလိဒုန့ၣ်န့ၣ် ပကမၤဝဲဒၣ်လၢ တဟါညါအံၤလၢဖံဖီ လၢ တၢ်မၤမုၢ်က့ၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအဟံၣ်အဃိန့ၣ်ဒီး လၢတဟါအံၤ 6 နၣ်ရံၣ် လၢတၢ်မၤမုာ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ် ကမ့ၢ်စ့ၢ်ကီးဒၣ်လၢ ပဝဲပၢ်သ့ၣ်တဖၣ် အတၢ်ဘူၣ်သကိးဘါသကိးအတၢ်မၤလိစ့ၢ်ကီးန့ၣ်လီၤ. မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ ဒီးတၢ်ပာ်ဖျါစ့ၢ်ကီးန့ၣ်လီၤ. တၢ်ဘျုး တဟါညါပစံးဘျုးဘၣ်ကစၢ်ယွၤဒိၣ်မးလီၤ. ဒ်န့ၣ်အသိး ပစံးဘျုးဘၣ်ပဝဲၢ်သရၣ်လၢဟဲဒီး ဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါပဝဲသူၣ်ဘီၣ်သးစၢ်သ့ၣ်တဖၣ်, တနံၤညါအံၤ ကစၢ်အကလုၢ်ကထါကတိၤတၢ်ဒီးပဝဲသူၣ်ဘီၣ်သးစၢ်ကိးဂၤဒဲးလီၤ. တၢ်အိၣ်သး တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပပျံၤစ့ၢ်အလီၢ်တအိၣ်ဘၣ်. မ့ၢ်ဂ့ၢ်ဒ်လဲၣ် ကစၢ်ယွၤအိၣ်ဒီးပှၤထီဘိတဘိယူၢ်ဃီလီၤ. အဃိဒီး တနံၤညါအံၤ ပကပာ်သူၣ်ပာ်သးက့ၤ ဒ်ယွၤအကလုၢ်ကထါသိၣ်ပှၤအသိးလီၤ. ကစၢ်အကလုၢ်ကထါ မ့ၢ်အိၣ်လၢပပူၤန့ၣ်ဒီး ကမ့ၢ်ဝဲဒၣ် သးအနးတဘ့ၣ်လၢပကတြီဆၢမုၣ်ကီၤလံၢ်, ပတြီဆၢတၢ်အၢတၢ်သီလၢပသးသမူအတၢ်လဲၤန့ၣ်လီၤ. အဃိဒီးပကဖးကစၢ်အကလုၢ်ကထါအါအါ လၢပတၢ်အိၣ်မူအပူၤ, ဒီးဒ်န့ၣ်အသိး အပူၤကွံာ်တနွံ ခီဖျိလၢတၢ်အိၣ်သးအကလုာ်ကလုာ်မျိုးမျိုးအဃိဒီး အဆိကတီၢ်ပာ်စၢၤတၢ်မၤလိကစၢ်အကလုၢ်ကထါတနွံဖိ, ဘၣ်ဆၣ်တနွံညါအံၤ ယနာ်လၢပစးထီၣ်က့ၤအီၤကန့ၢ်လံလီၤ. အဃိဒီး မုၢ်ခံနံၤဟါခီ 6 နၣ်ရံၣ် ပကမၤလိက့ၤကစၢ်အကလုၢ်ကထါ, ဒီးကွဲမုာ်ဘၣ်သူၣ်ဘီၣ်သးစၢ်ကိးဂၤဒဲးလီၤ. လၢအဟဲတ့ၢ်လံ ဒီးတဟဲဒံးသ့ၣ်တဖၣ်ကိးဂၤဒဲး ဟဲလၢတၢ်မၤလိကစၢ်အကလုၢ်ကထါအဂီၢ်စ့ၢ်ကီးန့ၣ်တက့ၢ်. မုၢ် 5 နံၤဟါခီ, မုၢ် 6 နံၤဟါခီ 6 နၣ်ရံၣ် ပအိၣ်ဒီးတၢ်သုးကျဲၤကၠီတၢ်သးဝံၣ်လီၤ. ပကွဲမုာ်ဘၣ်ဒီပုၢ်ဝဲၢ်ကိးဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိး မ့မ့ၢ်လၢတၢ်စံးဘျုး တနံၤညါအံၤ ပသ့ၣ်ညါဘၣ်လၢပ ပုၢ်ဒ့ခွါ Gracious အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီးပသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါ, ဒီးဒ်န့ၣ်အသိး ပပုၢ်ဒ့မုၣ် ဆၣ်မူခိၣ်ဖီ အဝဲဒၣ်ခဲမုၢ်ဆ့ၣ်က အိၣ်ဒီးတၢ်လဲၤတၢ်က့ၤလၢတၢ်ဖံးတၢ်မၤအဂီၢ်လီၤ. အဃိဒီး သ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်တၢ်လဲၤတၢ်က့ၤအဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပစံးဘျုးကစၢ်ယွၤဒိၣ်မး ဒီးပစံးဘျုးဘၣ်စ့ၢ်ကီးပၢ်အံၣ်စဲး လၢဟဲက့ၤအိၣ်သကိးပဝဲသ့ၣ်တဖၣ်, ဒီးဒုးတၢ် ပၢ်အံၣ်စဲးအတၢ်ဟဲက့ၤအိၣ်သကိးန့ၣ်မ့ၢ်လံ. တနံၤအံၤတၢ်အရ့ဒိၣ်လၢပဝဲသ့ၣ်တဖၣ်ပမၤန့ၢ်တၢ်မနုၤလဲၣ်. အဃိန့ၣ် ကိးမုၢ်ဟါဒီးပအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤလၢမ့ၢ်ဒၣ်ဟဲဒီးဒိကနၣ်ကစၢ်အကလုၢ်ကထါ က့ၤ ဒီးစိာ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိန့ၣ် တဟါညါအံၤဒ်ပတမၤလၢလီၤလီၤဆီဆီဘၣ်, တၢ်ဂ့ၢ်မိၢ်ပှၢ်သ့ၣ်တဖၣ်လၢပနၢ်ဟူအီၤလီၤတံၢ်လီၤဆဲးဘၣ်ဃးဒီး သိၣ်ထီၣ်ယွၤအစုပူၤဒ်မ့ၢ်ခရံာ်ဖိ လၢမုၢ်မဆါနံၤသူၣ်စၢ်သးဘီၣ်အသိးန့ၣ်, တဟါညါအံၤပအဲၣ်ဒိးကွဲမုာ်ဒၣ်သူၣ်စၢ်သးဘီၣ် လၢဟဲ ဒီးဘါသကိးတၢ်, လီၤဆီအိၣ်လၢတၢ်ဖီခိၣ်မ့ၢ်ဂ့ၤ, အိၣ်လၢတၢ်ဖီလာ်မ့ၢ်ဂ့ၤ, ပဝဲသ့ၣ်တဖၣ်ပမ့ၢ်ဝဲဒၣ်ခၢၣ်စးလီၤ. အဃိလၢပိာ်မုၣ်အဂီၢ်တဂၤ, လၢပိာ်ခွါအဂီၢ်တဂၤ, ဒီးပအဲၣ်ဒိးဃုထၢစ့ၢ်ကီး လီၤလီၤဆီဆီ ပှၤလၢအဲၣ်ဒိးစံးဆၢဝဲဒၣ်တဂၤန့ၣ်လီၤ. တဂၤဒ်အစှၤကတၢၢ် စံးဆၢန့ၢ်ဝဲစုကဝဲၤမ့ၢ်န့ၢ်ခံဘီလီၤဆိၣ် မ့ၢ်တၢ်လၢပဝဲသ့ၣ်တဖၣ်ကဒုးသးမံစ့ၢ်ကီး ပဝဲပခိၣ်ပနၢ်လၢတဟါညါဟ့ၣ်ခီဟ့ၣ်နီၤတၢ် ဒီးတကးဒံးဘၣ်ကဲထီၣ်စ့ၢ်ကီး တၢ်သးခုလၢပဝဲလၢဟဲဘူၣ်ဟဲဘါတမ့ၢ်ဟဲခီလီက့ၤခီလီဘၣ်န့ၣ်လီၤ. အဃိန့ၣ် လၢပိာ်မုၣ်သ့ၣ်တဖၣ်ခၢၣ်စးတဂၤ, ဒီးလၢပိာ်ခွါသ့ၣ်တဖၣ်ခၢၣ်စးတဂၤ, စုကဝဲၤခံခါလီၤ. ပိာ်ခွါဒ်ဟဲလံ ကဲပဒဲစ့ၢ်ဘါပိာ်ခွါန့ၣ် လၢပိာ်ခွါဒ်ဟဲလံ ပိာ်မုၣ်ကဆူလီၤ. ပိာ်မုၣ်တဟဲ, ဟဲက့ၤ, တခိးညါသးဘၣ် ပိာ်မုၣ်ပိာ်ခွါအဃိန့ၣ်, ပှၤလၢတဟဲလီၤခံအီၤန့ၣ်ခဲကၢၣ် အဝဲသ့ၣ် special ကဲ, အခဲအံၤန့ၣ် ပဝဲသ့ၣ်တဖၣ်တမ့ၢ်ပကနိတၢ်ဒီးတၢ်နါလၢမူဖးဖီဘၣ်. တမ့ၢ်ပကနိတၢ်ဒီးတၢ်လၢပထံၣ်ဘၣ်ခ့ဘၣ်, ပကနိဘၣ်ဒီးတၢ်နါစိကမီၤသ့ၣ်တဖၣ်အဃိန့ၣ်, တနံၤညါအံၤန့ၣ် ပဝဲသ့ၣ်တဖၣ်ဒ်ပမ့ၢ်သးစၢ်လၢခ့ခါ လၢဘၣ်ထွဲဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် ဒီးကဘၣ်ဂဲၤဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီအဃိန့ၣ်, တနံၤညါအံၤပှၤဟဲလီၤဆိလၢပိာ်ခွါသ့ၣ်တဖၣ်အဃိန့ၣ် ပကသံကွၢ်ဆိလၢပိာ်ခွါလီၤ. တနံၤညါအံၤ ပသရၣ် အဝဲတၢ်ဟ့ၣ်ခီဟ့ၣ်နီၤဝဲဒၣ်လံာ်စီဆှံအဆၢ ဒီးစုကဝဲၤတခါဂ့ၤ ခံခါဂ့ၤ လၢပဒဲခွါတိၢ်န့ၢ်ဝဲဒၣ် လၢပိာ်ခွါခၢၣ်စး, အဃိန့ၣ် ပိာ်ခွါသ့ၣ်တဖၣ်ဘါထုကဖၣ်လၢထံၣ်တၢ်ဂ့ၢ်အဂီၢ်အါအါ, အဝဲဒၣ်မ့ၢ်ကမၣ်ပတၢ်ကမၣ်ခဲလၢာ်လီၤ. ဘၣ်ဆၣ် အဝဲဒၣ်မ့ၢ်ဘၣ်ကမၣ်န့ၣ်ဆူတဂၤလီၤ. အဃိန့ၣ် ကဲ, လံာ်စီဆှံအဆၢ အ့းဖ့းစူးအဆၢဒိၣ် 6 အဆၢဖိ 12, အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်ခိၣ်ဒီးတၢ်စိကမီၤ ဒီးအအံးတဃာ်တၢ်ခံးကစၢ် တၢ်နါအိၣ်လၢမူခိၣ်အလီၢ်တဖၣ်လီၤ. ဆိုတော့ ဖဲန့ၣ်စုကဝဲၤအိၣ်ဝဲဒၣ် လၢပဝဲသ့ၣ်တဖၣ်ပဘၣ် equipment မး, ပဘၣ်သိးထီၣ်ဝဲဒၣ်အကျါန့ၣ် စုကဝဲၤ လၢပဒဲခွါ ဘၣ်သူၣ်ဘၣ်သးအီၤခံခါ တၢ်တီတၢ်လိၤအသုးခိၣ်ဒီးသးအနါလၢအမ့ၢ်ယွၤအကလုၢ်ကထါ, န့ၣ်ဘၣ်သး နကွၢ်ကၠီယီၤလီၤနီၤ, ဆိုတော့ တၢ်တီတၢ်လိၤလၢအမ့ၢ်ဒၣ် တၢ်တီတၢ်လိၤအသုးခိၣ်, အသုးခိၣ် နနၢ်ပၢၢ်အသုးခိၣ်န့ၣ် ယဲၢ်အိၣ်တစၢ် ဒိၣ်မုၢ်ကသရၣ်အံၣ်စၢ်ဘၣ်တဲလၢတၢ်တီတၢ်လိၤန့ၣ် နပာ်သူၣ်ပာ်သး တၢ်ပှၤကညီအိၣ်ဒီးတၢ်မ့ၢ်တၢ်တီတခါ တၢ်တီတၢ်လိၤတခါန့ၣ်, ဒီးတၢ်တီတၢ်လိၤတခါ ဒီးတၢ်မနုၤလဲၣ်, သးနါလၢမ့ၢ် ကစၢ်ကလုၢ်ကထါ, ဘၣ်ကစီဒီးပိာ်ခွါသ့ၣ်, ဘၣ်ကစီ ကဲမ့ၢ်ဘၣ်ဒ်တၢ်မနုၤလဲၣ် ဆူၣ်ဒ်အဝဲကမၣ်လၢ ပဒဲစ့အဝဲပဒဲစ့ဒီး နနဲက့ၤဒ်ခဲလၢာ်, မ့ၢ်လွံၢ်န့ၣ်ကဲ စုကဝဲၤန့ၣ် အခဲအံၤတမ့ၢ်ထဲပှၤကီၢ်သူဖိအပိာ်ခွါ, အကဲအပိာ်မုၣ်လၢလိၤအီၤလီၤ. အဃိန့ၣ်အပိာ်မုၣ်န့ၣ် နဲဒၣ်ညါန့ၣ် သရၣ်တၢ်ဟ့ၣ်ခီဟ့ၣ်နီၤအပူၤန့ၣ် စုကဝဲၤလၢနကနၣ် အကြၢးကတၢၢ် ဒီးတၢ်လၢနတိၢ်နီၣ်ခံထံၣ်လီၤ. မၤဘူးဒီးမၤဖိ စုကဝဲၤလၢတၢ်အုၣ်က့ၤခီၣ်က့ၤအခိၣ်ကူၣ်, တၢ်အုၣ်က့ၤခီၣ်က့ၤ အခိၣ်ကူၣ်, အခိၣ်ကူၣ် ဟုတ်ပြီ, တၢ်ကဲတက့ၢ်ဒီးတၢ်ကမၣ် ဟုတ်ပြီ, လၢခံတခါ ဆံခါနီၤဖိ, တခါဒ်တလိၣ်လၢ်ဘၣ်, နၤလူၤဒီလီၤနကိၣ်ခဲလၢာ်နမၤဃီ, မၤသီတခါဒ်, တၢ်ကတဲာ်ကတီၤ, နမၤအါလံ ကစံးစၢ်ကွၢ်မး ပှၤကညီဒီဂၤန့ၣ် တၢ်မနုၤပာ်လဲၣ် ယသူပျးတနီၤလၢလီၢ်ခံနံၤဘၣ်ယၤစီ ဖျီၣ် ခံ, ဘၣ်န့ၣ် ဖျီၣ်ခံဒၣ် နမၤဝဲဖျီၣ်ခံလၢ် တၢ်မနုၤမးတပာ်ဒီး မ့ၢ်စ့ၢ်ကီးနကထံၣ်လၢဖျီၣ်ခံ, ရၢ်သး, နလဲၤတ့စးပၠးဝံၤလၢတစဲး, လၢန့ၣ်ကွၢ်သရၣ်ယသး, ကွၢ်လၢန့ၣ်သရၣ်ယသး, လၢန့ၣ်, ဒီးဖျိးခံသူဒီးတၢ်သးခု, ကွၢ်သရၣ်ယသးတ့စးပၠးနၤ, ယဲၢ် မ့ၢ်ကတံာ်တာ်ဂဲၤတဲတၢ်တီတၢ်လိၤစနဲဒီး တၢ်မ့ၢ်တၢ်တီတၢ်မနုၤလဲၣ်, ယဘီပယီၤတၢ်န့ၣ်တအိၣ်ဘၣ်ဒီး ယတဲမး, တၢ်တလိၣ်ဘၣ်နီၤ အပိာ်မုၣ်ဘၣ်တလိၣ်န့ၣ်နီၤ, အဝဲသ့ၣ်လိၣ်လီၤနံၣ်ထဲစ့မ့ၢ်အိၣ်န့ၣ်ဝံၤလီၤန့ၣ်, တၢ်မနုၤသုးဖိန့ၣ်တၢ်မနုၤလဲၣ်ဖိ, အ့ကပၤန့ၣ်, အကိးလၢဒ်လဲၣ် ယီၤတကိး, မၤဘီဘံၣ်လီၤယဲန့ၣ် ယစံးတဘၣ်လၢၤ, စးထီၣ်တၢ်မနုၤလဲၣ် တၢ်တီတၢ်လိၤမ့ၢ်တၢ်မ့ၢ်တၢ်တီလဲၣ်, ကစၢ်သံဟူးသောခါပၤ, ဒ့စံးဒၣ် တဆိဘၣ်, အဝဲမၤဘၣ်ဝဲ, အဝဲမၤဘၣ်ဝဲ ဝဲနာ်က့ဘၣ်ပာ်သူၣ်ပာ်သးပဘီဘံၣ်, စးထီၣ်ခံဂၤအံၤ ကဲ အတခါဒ်န့ၣ် မ့ၢ်တၢ်အရ့ဒိၣ်အဃိန့ၣ် ပှၤလၢကစံးဆၢဒၣ်တၢ်သံကွၢ်အံၤတခါ ပကဟ့ၣ်အီၤဆူၣ်အါတစဲးန့ၣ်, အါတစဲးဆိုတာ တမ့ၢ်လၢလံာ်ဒၢဒိၣ်ထီၣ်လီၤလီၤဆီဆီဘၣ်, အါထီၣ်တစဲးဆိုတော့ တၢ်လၢ မၤတၢ်မၤတဲစဲး, ကဲလီၤတဂၤသၢ အတဂၤ special, ခံဂၤဒ်ဘၣ်လံ ပိာ်မုၣ်တဂၤ ပိာ်ခွါတဂၤ, ကဲလီၤတဂၤဒ် တၢ်အိၣ်မူကတဘျုးမဲာ်ညါန့ၣ် စံးပဝဲ, အက့တဂၤဒ်န့ၣ် မ့ၢ်ဝဲဒၣ် ပှၤစူၢ်က့ၤနာ်, တၢ်မၤတဲလၢ အမၤတၢ်လဲၣ် အမၤလၢကမျၢၢ်ကျါနီၤ, မၤလၢကမျၢၢ်ကျါ, ဘၣ်ကီၢ်ရၢလဲၣ် တရံးသး, ဘၣ်ကီၢ်ရၢတၢ်, ဘၣ်ကီၢ်ရၢ မၤန့ၣ်တဂၤ အဝဲအဆူၣ်လီၤဆီ, မၤတဂၤ, ကိးဒံတဂၤ, ကဲ, သရၣ်မုၣ်ဖီကဘိၣ်လီၤ, ယဲထံၣ်လၢသရၣ်မုၣ်ဖီက, အဝဲ, လီၤကွံ, မ့မ့ၢ်သုးဖိဒုး ပှၤကအဲၣ်အီၤကွံအီၤဒိၣ်မးလီၤ. ကဲ, နဒ်သရၣ်မုၣ်မၤနၢၤခဲသးမၤဘျီ, သရၣ်မုၣ်နတိၢ်နီၣ်ပှဲၤခါလဲၣ် တၢ်တခါန့ၣ် ပှၤအါတက့ၢ်ပနၢ်ဟူလီၤ. နာ်က့တၢ်လၢပအဲၣ်ဒိးသံကွၢ်အိၣ်တခါဘၣ် နတဲစၢ်ကွၢ်, တၢ်လၢသရၣ်မုၣ်တဲတခါတခါဘျီမး ယကသံကွၢ်, တဲတခါန့ၣ် မ့ၢ်တၢ်တီယီၤတကိး, ယီၤတကိး, တၢ်တီတၢ်လိၤအသကိး, မဲာ်ညါပာ်အံၤနီၤ, မၤတခါနီၤ, ကဘၣ်ပာ်လံ မဲာ်ညါပာ်လံ, လီၤ, ဖျိးသုခီၣ်ဘၣ်ဃးဒီးတၢ်သးခုကစီၣ်တၢ်ဃူတၢ်ဖိး, လၢပာ်လံ, တၢ်နာ်အကတီၢ်, တၢ်နာ်အကတီၢ်လၢပာ်လံ, ကွၢ်နီၤ ကွၢ်လၢယသ့ဆီၣ်ပၠးသ့နီၤ, ပာ်လွံၢ်မံၤနီၤ တၢ်နာ်ကတီၢ်ဘျီဒ်န့ၣ်, တၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤအခိၣ်ခုၣ် သ့, လံနာ်က့ပာ်လံ, တၢ်နာ်ဘၣ်ဃးဒီးကစၢ်ယွၤအကလုၢ်ကထါ, လံလၢပာ်လံ, ကွၢ်လၢယသ့ဆီၣ်ပၠးသ့နီၤ, အိၣ်ဒံးတခါဒံး, ဘါထုကဖၣ်လၢက့ၤ, ဘါထုကဖၣ်နီၤ, ဘါထုကဖၣ်လၢက့ၤ တၢ်ဘါထုကဖၣ်န့ၣ်, ဒီးတနံၤအံၤ သးကွၢ်လၢမဲာ်ညါဖဲန့ၣ် စုကဝဲၤလိၣ်တခါခါဒံးဧါ သကိးလၢပာ် နးလၢပာ် ဖိသလုးလၢပာ် ယဲၢ်အိၣ်တစးလၢပာ် ခပၤလၢပာ် ခီၣ်ဖျီၣ်လၢပာ်, တၢ်တပာ်အိၣ်ဒံးတခါ, တၢ်လၢပှၤစူၢ်က့ၤနာ်က့ၤတၢ် ယဲယဆိကမိၣ် အကါဒ်လံာ်စီဆှံပူၤဒ်တဖျါသရၣ်လၢတမ့ၢ်လၢအဝဲဒၣ်, တၢ်လၢအဲၣ်ဒိးမၤလိတၢ်တခါ, နထံၣ်ဘၣ် ပဝဲပှၤစူၢ်က့ၤနာ်က့ၤတၢ်ခရံာ်ဖိသ့ၣ်တဖၣ်န့ၣ် မံကီၢ်ဒီးကစၢ်ယွၤတၢ် ကစၢ်မၢလဲၤလၢမဲာ်ညါ လဲၤလၢမဲာ်ညါလီၤ ဘၣ်ဃ့ၢ်အိၣ်ဘျီဘျီ, ဘၣ်ဃ့ၢ်လၢလီၢ်ခံန့ၣ်, တအိၣ်ဘၣ်, ဒီး တၢ်လၢပာ်သူၣ်ပာ်သးတခါန့ၣ် ဖဲန့ၣ်စုကဝဲၤတပာ်တခါ သုသ့ၣ်ညါ တၢ်မၤဘၢပျိာ်ပာ်, ဒီးဒီတဂၤပဝဲန့ၣ် မ့ၢ်လၢမဲာ်ညါအဂီၢ်န့ၣ်, ခိၣ်ဖျီၣ်လၢပာ်လီၤ တကတီၢ်လၢပာ် ယဲၢ်အိၣ်တစးလၢပာ် သးနါလၢပာ် ခါပၤလၢပာ် ခီၣ်ဖျီၣ်လၢပာ် တၢ်ပာ်လၢလီၤ. လၢလီၢ်ခံဂီၢ်တၢ်ကးဘၢပာ်တခါခါ တပာ်နီၤ ဘၣ်မနုၤအဃိလဲၣ်, နဆိကမိၣ်စၢ်ကွၢ် အိၣ်လီၤထဲမဲာ်ညါအဂီၢ်လီၤမး, လၢလီၢ်ခံဂီၢ်ပာ်, တပာ်ဘၣ်. အဃိန့ၣ် တနံၤညါအံၤတၢ်လၢယဆိကမိၣ်, တၢ်လၢပဝဲသူၣ်စၢ်သးဘီၣ်န့ၣ် တဘၣ်ဃးဒူချၢသးနီတဘျီဘၣ်. ယဆိကမိၣ်န့ၣ် မ့ၢ်မ့ၢ်သရၣ်အံၤစၢ်ဝါဒ်မ့ၢ်ကဝဲကဖးဘၣ်ဒ်လဲၣ်. ဒီးတနံၤညါအံၤ တၢ်လၢခရံာ်ဖိန့ၣ်အိၣ်ဒၣ်ထဲကဘၣ်လဲၤလဲၣ်, မဲာ်ညါဒီးကဘၣ်တြီဆၢတၢ်လၢဘၣ်ဃ့ၢ်အဂီၢ်တၢ်မဲာ်, နီၢ်ကး တပာ်. အဃိတၢ်လၢပဝဲသူၣ်စၢ်သးဘီၣ်မ့ၢ်ပှၤစူၢ်က့ၤနာ်က့ၤတၢ်န့ၣ် တၢ်မနုၤတဘၣ်ပာ်လဲၣ်. တၢ်ဃၣ်မ့ၢ်ဂ့ၤ, တၢ်လၢကဘၣ်ခီၣ်ဆူက့ၤသး လၢတၢ် တၢ်လဲၤသကိးတၢ်ဆူညါန့ၣ် ယတထံၣ်ဝဲဒၣ် စီၤပီလူးပၢနုာ်ဘၣ်အဃိန့ၣ် တၢ်လၢပှၤသုးဖိမ့ၢ်ဂ့ၤ, ဝဲပှၤခရံာ်ဖိသ့ၣ်တဖၣ်န့ၣ် ပတဘၣ်ဃၣ်ကွံာ်ပသးဘၣ်. ကစၢ်ခရံာ်တပၢနုာ်န့ၢ်ပှၤ, ကစၢ်ယွၤတပၢနုာ်န့ၢ်ပှၤ, တၢ်စုကဝဲၤလၢအမ့ၢ်ဒၣ် နောက်ဖုံး နောက်က ကျောက တပၢနုာ်ဝဲဘၣ်အဃိန့ၣ် မ့ၢ်စ့ၢ်ကီး တၢ်တခါလၢတဟါညါအံၤ ယဲယထံၣ်လၢမုၢ်ပသရၣ် ဟ့ၣ်ခီဟ့ၣ်နီၤတၢ်တခါ ယမၤနီၤတခါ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  တၢ်တပာ်တခါလီၤ. အဃိန့ၣ် အမ့ၢ်စ့ၢ်ကီးတၢ်တခါလၢမုၢ်သရၣ်တဲတၢ်တခါ ယမၤနီၤပာ်. အဃိန့ၣ် တဟါညါပစံးဘျုးဘၣ် ပသရၣ်မုၣ် ဒီးပသရၣ်ပကဒ့ခွါသ့ၣ်တဖၣ်သၢအဃိ ပဘၣ်ယစဲးန့ၣ် ပတၢ်ဟဲက့ၤတဘျီတခီၣ်လီၤအဃိ ပကတဲမ့ၢ်ဟ့ၣ်သုဆူၣ် အဃိန့ၣ် ပဝဲသ့ၣ်တဖၣ်ဒ်ဒဲစံတၢ်သုမၤထဲထီၣ်သုတန့ၢ်ဧါ. ကဲ, အအံၤန့ၣ်မ့ၢ်ဒၣ်လၢပိာ်မုၣ်ခၢၣ်စး, အန့ၣ်မ့ၢ်ပိာ်ခွါခၢၣ်စး, အတခါန့ၣ် General ကၠိ, တၢ်မ့ၢ်ဒိၣ်မးလီၤ. စံးဘျုးဘၣ်ပသရၣ်ဒိၣ် ဒီးစံးဘျုးဘၣ် ဒီပုၢ်ဝဲၢ်ကိးဂၤဒဲးလၢအစံးဆၢသကိးတၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဃ့ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနံၤအံၤနကလုၢ်ကထါ ကတိၤတၢ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်လီၤတံၢ်လီၤဆဲးလီၤ. တမ့ၢ်ပဘၣ်ဒုးတၢ် ဒီးတၢ်အဂုၤအဂၤသ့ၣ်တဖၣ်ဘၣ်. ဒီးတမ့ၢ်စ့ၢ်ကီးတၢ်လၢအဒိၣ်အမုၢ်လီၤလီၤဆီဆီကီးဘၣ်. မ့မ့ၢ်တခီကစၢ်သးဘိယွၤဧၢ, ပမ့ၢ်အိၣ်ဒီးတၢ်အပီးအလီသ့ၣ်တဖၣ်, တၢ်ဒီတဒၢသ့ၣ်တဖၣ်, ဒ်တဟါညါအံၤ ကစၢ်အကလုၢ်ကထါကတိၤတၢ်ဒီးပှၤအသိးဒုန့ၣ်, ပမၤနၢၤပဒုၣ်ပဒါ, ပမၤနၢၤတၢ်လၢပဘၣ်လဲၤခီဖျိ, ပတိဖျိတၢ်ကီတၢ်ခဲသ့ၣ်တဖၣ်အံၤ န့ၢ်ဝဲဒၣ်လီၤန့ၣ် တနံၤညါအံၤကစၢ်ကတိၤတၢ်ဒီးပဝဲသ့ၣ်တဖၣ်အဃိဒီး ပစံးဘျုးကစၢ်လီၤ. ပၢ်ယွၤဧၢ, တၢ်အိၣ်သးလၢပှၤဟီၣ်ခိၣ်ဖိအမဲာ် မ့တမ့ၢ်တၢ်လၢအဂ့ၤဘၣ်ဆၣ်သနာ်က့ဒီး, ကစၢ်ယွၤပကစၢ်အတၢ်သုးတၢ်ကျဲၤပနၢ်တပၢၢ်ဘၣ်. ပအၢၣ်လီၤတူၢ်လိာ်ခဲလၢာ်လီၤ. ကစၢ်အကျဲထီန့ၢ်ပကျဲ, ကစၢ်အတၢ်ဆိကမိၣ်ထီန့ၢ်ပတၢ်ဆိကမိၣ်လီၤန့ၣ်ပနာ်, ဒီးမုၢ်ကအိၣ်ဝဲဒၣ်တနံၤလၢကစၢ်ကမၤတၢ်လီၤလိၢ်လီၤလးလၢကျဲလၢပနၢ်တပၢၢ်အပူၤလီၤ. ပတၢ်ဆိကမိၣ် ဒီးပတၢ်သ့ၣ်ညါသ့ၣ်တဖၣ် မ့ၢ်ဒၣ်တၢ်ဖုၣ်ဖုၣ်ဖိလီၤ. အဃိဒီးယွၤပကစၢ်သးဘိဧၢ, ဆၢကတီၢ်နၣ်ရံၣ်ခဲအံၤ, လီၤဆီဒၣ်တၢ် ကစၢ်အဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် အိၣ်ဒီးတၢ်တာ်တၢ်ဒီးအဝဲသ့ၣ်အကလုာ်ကလုာ်မျိုးမျိုး အိၣ်ဒီးတၢ်လဲၤခီဖျိကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးအဖီခိၣ်န့ၣ်, ကစၢ်တဟ့ၣ်အဝဲသ့ၣ်တၢ်အရှုံးနီတဘျီဘၣ်. ဒီးကစၢ်တဒုးဃၣ်ကဒါက့ၤအဝဲသ့ၣ်တဖၣ်ဆူအလီၢ်ခံဘၣ်. ဒီးအဝဲသ့ၣ်စ့ၢ်ကီးတဂုာ်က့ၤဆူအလီၢ်ခံဘၣ်. မ့မ့ၢ်တခီ အိၣ်လၢတၢ်မဲာ်ညါ, ဒီးကတိဖျိတၢ်, ဒီးကလဲၤဒံးဆူညါဒံး, ဘၣ်ဆၣ်ဒီးတမ့ၢ်လၢအဝဲသ့ၣ်အဂံၢ်အဘါဘၣ်, မ့ၢ်ဒၣ်လၢယွၤအဂံၢ်အဘါလီၤ. အဃိဒီး တကတီၢ်နၣ်ရံၣ်ခဲအံၤ ကစၢ်အဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢအိၣ်ဆၢထၢၣ်လၢတၢ်မဲာ်ညါအံၤမ့ၢ်ဂ့ၤ, အိၣ်လၢသရိာ်စိမိအပူၤမ့ၢ်ဂ့ၤ, ဘူၣ်သကိးဘါသကိးတၢ်လၢကလံၤကျါ လၢအိၣ်လၢ live stream အပူၤမ့ၢ်ဂ့ၤ, သူၣ်ဘီၣ်သးစၢ်လၢအိၣ်လၢတၢ်မူဖဲသးမၤဖဲသးမ့ၢ်ဂ့ၤ, သူၣ်ဘီၣ်သးစၢ်ကိးဒံနီၢ်ဂၤဒဲး ဆၢကတီၢ်နၣ်ရံၣ်ခဲအံၤ ဘါထုကဖၣ်ဒီးပဆၢဂ့ၤဆၢဝါ ဟ့ၣ်လီၤအးလီၤက့ၤလၢကစၢ်အစုပူၤလီၤ. အသးအနံၣ်အလါမ့မ့ၢ်ဒၣ်သးစၢ်ဘၣ်ဆၣ်သနာ်က့ဒီး အဝဲသ့ၣ်အိၣ်ဒီးတၢ်ကူၣ်သ့ကူၣ်ဘၣ်လၢအထီ လၢကစၢ်ဟ့ၣ်န့ၢ်သါလီၤဆီအီၤ, ဒီးတနံၤညါအံၤမ့မ့ၢ်သးစၢ်ဘၣ်ဆၣ်သနာ်က့ဒီး မုၢ်ကအိၣ်ဝဲဒၣ်တနံၤ လၢအဝဲသ့ၣ်တဖၣ်ဘၣ်ဟံးထီၣ်ဖီၣ်ထီၣ် တၢ်ဖံးတၢ်မၤလၢအဒိၣ်အထီသ့ၣ်တဖၣ်, မုၢ်တနံၤကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, မုၢ်တနံၤကမ့ၢ်ယွၤအပှၤမၤတၢ်သးခိကစီၣ် လၢဟ့ၣ်ခီဟ့ၣ်နီၤရၤလီၤစံးကတိၤကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးမုၢ်ကအိၣ်ဝဲဒၣ်တနံၤ လၢအဝဲသ့ၣ်ကကဲထီၣ်ပှၤစဲးနီၣ်, ကကဲထီၣ်ပှၤလၢဘၣ်တၢ်ပာ်ဂံၢ်ပာ်ဘါအီၤသ့ၣ်တဖၣ်, ဒီးကကဲထီၣ်ပှၤလၢတအိၣ်တသ့သ့ၣ်တဖၣ် လၢတၢ်အိၣ်မူအဃိဒီး ဆၢဂ့ၤဆၢဝါဘါထုကဖၣ်လီၤ. ကစၢ်သးဘိယွၤဧၢ, တၢ်တသ့ဒီးပှၤကညီအိၣ်အါဘၣ်, တၢ်တသ့ဒီးကစၢ်ယွၤတအိၣ်နီတမံၤဘၣ်. ပှၤလၢအလဲၤတၢ်ဒီးကစၢ်ယွၤ တမဲာ်ဆှးနီတဘျီဘၣ်အဃိဒီး ဘါထုကဖၣ်ဆၢဂ့ၤဆၢဝါဟ့ၣ်လီၤအးလီၤက့ၤ သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢကစၢ်အစုပူၤလီၤ. ယွၤပကစၢ်ကဆိၣ်ဂ့ၤ ဒီးပၢက့ၤဆှၢက့ၤအဝဲသ့ၣ်တဖၣ်အတၢ်အိၣ်မူ, ဒီးပၢဘၣ်အတၢ်ဆိကမိၣ်, အတၢ်ဆၢထၢၣ်ဆ့ၣ်နီၤ, အတၢ်ပာ်သူၣ်ပာ်သး, အတၢ်စံးကတိၤ, တမံၤဒီးကိးမံၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, လၢတၢ်ရ့လိာ်သး, ဒီးတံၤသကိး, ဒီးလၢတၢ်ရ့လိာ်သး, ဒီးဟံၣ်ဖိဃီဖိဒူၣ်ဖိထၢဖိ အါန့ၢ်အန့ၣ်လၢတၢ်ရ့လိာ်သးဒီးယွၤ လၢအမ့ၢ်ကစၢ်လၢအမူဝဲတဂၤန့ၣ် အဝဲသ့ၣ်ကမၤဝဲလီၤတံၢ်လီၤဆဲး, သုတကဒံကဒါလၢဆူစ့ၣ်ဆူထွဲတဂ့ၤ. မ့မ့ၢ်တခီန့ၣ် ကိးဆၢထၢၣ်ဂၢၢ်ကျၢၤ လၢယွၤအကလုၢ်ကထါတၢ်မ့ၢ်တၢ်တီအပူၤ, ဒီးကနၣ်ကစၢ်ယွၤလၢအဘါအီၤတဂၤအံၤန့ၣ် မ့ၢ်ကစၢ်လၢအလၢပှဲၤဒီးစိကမီၤ, ဟ့ၣ်အဝဲသ့ၣ်လၢတၢ်မၤနၢၤသ့, လၢတၢ်အိၣ်မူတစိၤဒၣ်အီၤ, သးကညီၤဒီးဆိၣ်ဂ့ၤကွၢ်က့ၤန့ၣ်တက့ၢ်. သးစၢ်တနီၤလီၤ ကစၢ်သးဘိယွၤ ခီဖျိလၢ တၢ် လူၤဖဲသးမၤဖဲသး, ဒီးတၢ်အိၣ်မူ ဒ်ပစံးတၢ်အသိး လီၤထွံလီၤယွၤလၢတၢ်အီၣ်တၢ်အီ, လၢတၢ်သူကသံၣ်ကသီ, တၢ်တၤကျိၣ်တၢ်စ့, ဒီးလၢတၢ်အၢတၢ်သီ အက့ၢ်အဂီၤအကလုာ်ကလုာ်မျိုးမျိုး လၢဘၣ်တၢ်စၢဃာ်အီၤသ့ၣ်တဖၣ်, ပၢ်ဧၢ, အဝဲသ့ၣ်တဖၣ်လၢအဂံၢ်အဘါအဃိ ဂုာ်ကျဲးစၢးထွးထီၣ်ဟးထီၣ် မ့တန့ၢ်တသ့ဘၣ်ဆၣ်သနာ်က့ဒီး, တနံၤညါအံၤလၢယွၤအဂံၢ်အဘါ ပဆၢဂ့ၤဆၢဝါဘါထုကဖၣ် လၢဟးထီၣ်ကွံာ်ဝဲကန့ၢ်, ဒီးကဟဲက့ၤဆူကစၢ်အခီၣ်ထံးမဲာ်ညါ ပှဲၤဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ဆၢဂ့ၤဆၢဝါဘါထုကဖၣ်လီၤ. ဒ်န့ၣ်အသိး ပၢ်သးဘိယွၤဧၢ, ဖိသးစၢ်ကိးဒံးနီၢ်ဂၤဒဲး လၢအိၣ်ဒီးတၢ်ဖံးတၢ်မၤ, အိၣ်ဒီးတၢ်တိာ်လၢကဖံးကမၤတၢ်, ဒီးတကးဒံးဘၣ် အိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤ လၢကမၤလိမၤဒိးတၢ်, ဒီးတနီၤန့ၣ်မၤလိမၤဒိးတ့ၢ်လံတၢ် လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ တုၤလီၤလၢထံဂုၤကီၢ်ဂၤကိးဂၤဒဲး, ပၢ်ဧၢ, အတၢ်ဆိကမိၣ်သ့ၣ်တဖၣ်အံၤဒီး မ်ကမ့ၢ်တၢ်လၢ ဘၣ်ကစၢ်အသး, ဒီးမ့ၢ်တတြီဘၣ်ကစၢ်တၢ်ဆိၣ်ဂ့ၤကျဲ ယွၤပကစၢ်ကဆိၣ်ဂ့ၤ ဒီးပၢဆှၢ လဲၤတၢ်ဒီးအဝဲသ့ၣ်တဖၣ် ဒုးလၢထီၣ်ပှဲၤထီၣ်အတၢ်တိာ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤဧၢ, ဆၢဂ့ၤဆၢဝါဘါထုကဖၣ်စ့ၢ်ကီး ခိၣ်ပနၢ်သ့ၣ်တဖၣ် လၢအဆှၢပှၤအနဲၣ်ပှၤကျဲ စးထီၣ်လၢပတၢ်အိၣ်ဖှိၣ်သရၣ်, ဒီးတုၤလီၤလၢပှၤမၤသကိးတၢ်အဆံးဖိကတၢၢ်တဂၤဒၣ်လဲာ် ကစၢ်ဧၢ, ခိၣ်နၢ်သ့ၣ်တဖၣ်အံၤမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ကတဲာ်ကတီၤန့ၢ်ပှၤလီၤ. ဒီးအဝဲသ့ၣ်တဖၣ် အတၢ်အဲၣ်, ဒီးအတၢ်ဟ့ၣ်ကူၣ်ဟ့ၣ်ဖး, ဒီးအတၢ်သိၣ်လိနဲၣ်ယုၤပဝဲသူၣ်ဘီၣ်သးစၢ်အံၤန့ၣ်ဒီး, ပကတိၢ်နီၣ်ဖံးဃာ် လၢပသူၣ်ကံၢ်သးလဲ, ဒီးပကမူထွဲမၤထွဲအဂ့ၤကတၢၢ်, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, ခါဆူညါလၢတၢ်ဖံးသကိးမၤသကိးတၢ် လၢခရံာ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ်, ပကမူဒီးမၤသကိးဘၣ်တၢ်ဃူဃူဖိးဖိး, မူဒီးလဲၤသကိးဃူဃူဖိးဖိး, လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်, ဆိၣ်ဂ့ၤမၤစၢၤက့ၤကစၢ်ဖိမုၣ်ဖိခွါ ခိၣ်ပနၢ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆၢဂ့ၤဆၢဝါဘါထုကဖၣ်စ့ၢ်ကီးဒံး ဖိသးစၢ် လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤ, သ့ၣ်ညါဘၣ်လၢပူၤဒ့ခွါ Gracious ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. ကစၢ်ဧၢ, နကဆိၣ်ဂ့ၤအီၤ, ဒီးနကမၤပှဲၤန့ၢ်အတၢ်လိၣ်မိၣ်န့ၢ်သးလီ, ဒီးလၢမုၢ်နံၤမုၢ်သီ နံၣ်သးခုဒ်သိးအံၤန့ၣ်, အဝဲဒၣ်ကမ့ၢ်ကစၢ်ဖိခွါတဂၤလၢမူဒီးမၤလၤကပီၤကစၢ်ယွၤ, စံးထီၣ်ပတြၢၤကစၢ်ယွၤ, ဂံၢ်ထီၣ်က့ၤကစၢ်အဘျုးလၢဘၣ်အီၤလၢတၢ်အိၣ်မူ, ဒီးကစၢ်ကဒုးချုးန့ၢ်ဒံး နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဂီၢ် လၢတၢ်အိၣ်မူ တၢ်လဲၤခီဖျိသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်မိၢ်ပၢ် ဒီပုၢ်ဒီဝဲၢ်ပှၤလၢအဘၣ်ထွဲဒီးကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤ ပပုၢ်ဒ့မုၣ်စၢ်မူခိၣ်ဖီ ခဲမုၢ်ဆ့ၣ်ကီး အဝဲဒၣ်အိၣ်ဒီး တၢ်လဲၤတၢ်က့ၤ လၢတၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. လၢတၢ်လဲၤတၢ်က့ၤကျဲဆူကပိာ်လိၤခဲလၢာ် သိလ့ၣ်လၢကလဲၤဒီးဝဲ ဒီးပှၤလၢကလဲၤသကိးတၢ် တၢ်ခဲလၢာ်အံၤ ဟ့ၣ်လီၤအးလီၤလၢကစၢ်အစုပူၤလီၤ. ယွၤပကစၢ်သးဘိ နကဆိၣ်ဂ့ၤ နကဆှၢအီၤ နကလဲၤတၢ်ဒီးအီၤ တုၤလီၤလၢ အတူၢ်ဝဲတစုစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပဝဲၢ်သရၣ်လၢတဟါညါအံၤ ဟဲဒီးဟ့ၣ်ခီဟ့ၣ်နီၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်, မ့တမ့ၢ်လၢကစၢ်ခရံာ်အတၢ်အဲၣ် အိၣ်လၢအပူၤဘၣ်န့ၣ်ဒီး ပကထံၣ်လိာ်ပသး, ဒီးအဝဲစ့ၢ်ကီးဟဲန့ၣ် တမ့ၢ်ကတုၤဘၣ်. တနံၤညါအံၤ အဝဲအဲၣ်ဝဲဒၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် အဒိၣ်ကတၢၢ် ခရံာ်တၢ်အဲၣ်အိၣ်လၢအပူၤ မ့ၢ်ကစၢ်အဖိခွါတဂၤလၢမူဒီးမၤတ့ၢ်လံ ဒ်သရၣ်လၢဟ့ၣ်ခီဟ့ၣ်နီၤသိၣ်လိတၢ်တဂၤအသိး တနံၤညါအံၤ ပနၢ်ဟူဘၣ်ကစၢ်အကလုၢ်ကထါခီဖျိလၢပဝဲၢ်သရၣ်အဃိဒီး စံးဘျုးကစၢ် ဒီးပဆၢဂ့ၤဆၢဝါဘါထုကဖၣ်လၢ သရၣ်နီၢ်ကစၢ်ဒၣ်ဝဲ ဒီးမၤသးဘိလၢကစၢ်အံၤန့ၣ်သးအီၤ ဃုာ်ဒီး တၢ်အိၣ်မူဆူညါလၢကလဲၤသကိးတၢ် ကဘၣ်ဆိၣ်ဂ့ၤဆိၣ်ဝါ ဒီးကဒိးန့ၢ်ဘၣ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ်လၢတၢ်အိၣ်မူတၢ်လဲၤခီဖျိခဲလၢာ်အပူၤ မၤစၢၤစ့ၢ်ကီးန့ၣ်တက့ၢ်. တၢ်ဆူးတၢ်ဆါလၢအမၤတံာ်တာ်အီၤခဲလၢာ်စ့ၢ်ကီး လၢပှၤနစၤရ့းဖိယ့ၣ်ၡူးခရံာ်အမံၤ ဘူၣ်က့ၤဘျါက့ၤဝဲ ပကိးညါက့ၤဝဲ ခဲလၢာ်ဂ့ၤဂ့ၤဘၣ်ဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တဟါညါအံၤ ပဘူၣ်သကိးဘါသကိးတၢ်မ့ၢ်ဝံၤန့ၣ်ဒီး ပၢ်သ့ၣ်တဖၣ်အိၣ်ဒီးတၢ်မၤလိကစၢ်အကလုၢ်ကထါ ဒီးတၢ်ဘူၣ်တၢ်ဘါ လၢဟါခီ 6 နၣ်ရံၣ် လၢမၤဖံဖီဟံၣ်န့ၣ်လီၤ. အဃိဒီး ယွၤပကစၢ်သးဘိ တၢ်လဲၤတၢ်က့ၤခဲလၢာ်အါလီၤလၢကစၢ်အစုပူၤ, ဒ်န့ၣ်အသိး တၢ်ဘူၣ်တၢ်ဘါ ဒီးတၢ်မၤလိကစၢ်အကလုၢ်ကထါဒီဒူၣ်ကတီၢ်စ့ၢ်ကီး ဖံးလီၤအါလီၤဆိလၢကစၢ်အစုပူၤန့ၣ်လီၤ. ဆိၣ်ဂ့ၤက့ၤပှၤလၢကတီခိၣ်ရိၣ်မဲမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဝဲကိးဒံနီၢ်ဂၤဒဲး လၢတကတီၢ်နၣ်ရံၣ်ခဲအံၤ ပပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီ, ပဟဲဒီးဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်ကိးဂၤဒဲးအံၤ, ပအိၣ်ဒီးတဂၤလၢပတၢ်မိၣ်န့ၢ်သးလီ, ပအိၣ်ဒီးတဂၤလၢပတၢ်လိၣ်သ့ၣ်တဖၣ် အမျိုးမျိုးန့ၣ်လီၤ. ပတသ့ၣ်ညါလီၤပသးဘၣ်. ဘၣ်ဆၣ်ကစၢ်သ့ၣ်ညါခဲလၢာ်လီၤ. ယွၤပကစၢ်ကတဲာ်ကတီၤ ဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. တၢ်လၢဃ့ဘါလၢအိၣ်လီၤတဲာ်စ့ၢ်ကီး ပနာ်လီၤ. ဒ်ကစၢ်ကတဲာ်ကတီၤ ဒီးဒုးလၢထီၣ်ပှဲၤထီၣ်န့ၢ်တၢ်လၢအလိၣ်ထီဘိတထံၣ်ဃီအသိးန့ၣ်, တၢ်လၢအလိၣ်အိၣ်လီၤတဲာ်ခဲလၢာ် ကစၢ်တဲာ်ကတီၤဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဘၣ်ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တြူာ်ကွံာ်ညိကွံာ် ဒီးကွၢ်ကပၤ တၢ်တလၢပှဲၤတၢ်ဂံၢ်စၢ်ဘါစၢ် လၢအိၣ်ဒီးပဝဲတဂၤဒီးကိးဂၤဒဲး, တူၢ်လိာ်ဒိကနၣ်တၢ်စံးဘျုးတၢ်ထုကဖၣ်ထဲလၢခရံာ်မံၤအဃိ ဃ့ဒီးစံးဘျုးကစၢ် ဟ့ၣ်လီၤအးလီၤက့ၤကဒီးတၢ်အိၣ်မူတၢ်ဆၢကတီၢ်ခဲလၢာ် ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဒုၣ်လၢဒုၣ်ပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, တဟါညါအံၤခီဖျိလၢသူၣ်စၢ်သးဘီၣ်သ့ၣ်တဖၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤလီၤလီၤဆီဆီ လၢဟါခီဆၢကတီၢ်အံၤ ဒီးအိၣ်လၢခရံာ်အပူၤအသိးန့ၣ်, ကစၢ်အကလုၢ်ကထါလၢကတိၤတ့ၢ်တၢ်ဒီးအဝဲသ့ၣ်တဖၣ် လၢတၢ်အိၣ်မူဆူညါလၢကလဲၤတၢ် ကမ့ၢ်ပှၤလၢအကူထီၣ်သိးထီၣ်ဝဲဒၣ် ယီၤတကိးလၢအမ့ၢ်ဒၣ်တၢ်တီတၢ်လိၤ, ဒီးတၢ်မ့ၢ်တၢ်တီတခိၣ်န့ၣ် ကမ့ၢ်တၢ်ဒီသဒၢအဝဲသ့ၣ်တဖၣ် ဒ်န့ၣ်အသိး ကစၢ်သးဘိယွၤဧၢ, တၢ်အုၣ်တၢ်စူၢ်တၢ်နာ်လၢမ့ၢ်ဒၣ်ကတီၢ်အံၤ, ဒီးကဖျိးထီၣ်ဝဲဒၣ်တၢ်သးခုကစီၣ်လၢမ့ၢ်တၢ်ဃူတၢ်ဖိး, ဒီးတကးဒံးဘၣ် ကစၢ်သးဘိယွၤဧၢ, ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဖျိးထီၣ်တၢ်အုၣ်က့ၤခီၣ်က့ၤအခိၣ်သလုးကိးဂၤဒဲး, ဒီးကမ့ၢ်ပှၤလၢအမၤန့ၢ်ကစၢ်အကလုၢ်ကထါလၢလဲၤဂဲၤဆၢထၢၣ်လၢကစၢ်အကလုၢ်ကထါ, ဒီးကမ့ၢ်ပှၤခိၣ်ဒိၣ်နၢ်လဲၢ်, ပှၤမံၤဟူသၣ်ဖျါ, ပှၤဖျိထံဖျိကီၢ်, ပှၤပၢထံပၢကီၢ်သ့ၣ်တဖၣ်လၢတၢ်တတီတလိၤပၢတၢ်က့ၤဆၢကတီၢ်, ကစၢ်ကစိာ်ဖီထီၣ်က့ၤသူၣ်စၢ်သးဘီၣ်သ့ၣ်တဖၣ်အံၤ, တမ့ၢ်ထဲလၢအိၣ်ဖျါလၢတၢ်မဲာ်ညါဘၣ်, လၢအိၣ်လၢသရိာ်စိမိၤပူၤသ့ၣ်တဖၣ်စ့ၢ်ကီး, လၢသနၢၣ်ဒီးမူဒါလၢအဝဲသ့ၣ်မၤဝဲကိးဂၤဒဲး, ဃုာ်ဒီးဖိသးစၢ်တနီၤလၢဘၣ်အိၣ်လၢထံဂၤကီၢ်ဂၤ, လၢဘၣ်အိၣ်လၢတၢ်ဒီသဒၢအလီၢ်, ဒီးအဒိၣ်ကတၢၢ်ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်ကိးဒံနီၢ်ဂၤဒဲးဒီးသူၣ်စၢ်သးဘီၣ်သ့ၣ်တဖၣ်အလိၤ, တဟါညါပပၢ်အံၣ်စဲလၢဟဲဒီးဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, ဃုာ်ဒီးတၢ်သးခုကစီၣ်တၢ်ဖံးတၢ်မၤဃုာ်ဒီးဟံၣ်ဖိဃီဖိ, တဟါညါအံၤ ယွၤအပှၤမုၣ်ကိးဂၤဒဲးလၢဘူၣ်သကိးဘါသကိးယွၤလၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤဘၣ်ပှၤကိးဒံနီၢ်ဒဲးတုၤတတီၤန့ၣ်တက့ၢ်. တၢ်ဘျုးလီၤ.